စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. မ့ၢ်လၢကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, ပချုးန့ၢ်ဘၣ်ကဒီးက့ၤမုၢ်နံၤအဃံလၤအသီတနံၤ, လၢကစၢ်ယွၤဟ့ၣ်ဒံးပှၤ တၢ်ခွဲးတၢ်ယာ်ဒ်သိးပကမူဒီးမၤလၤကပီၤဘၣ်ဒံးအဃိဒီး, ပစံးဘျုးက့ၤကစၢ်အဘျုးအဖှိၣ်ဒိၣ်မး, ဒီးယွၤလၢအမူဝဲတဂၤမ့ၢ်ကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်န့ၣ်တက့ၢ်. ဒီးပဝဲ မိၢ်ပၢ်ခိၣ်နၢ်ယွၤအပှၤဂီၢ်မုၢ်, တချုးလဲၤလၢတၢ်ဘူၣ်တၢ်ဘါဒံးဘၣ်ဒီး, ပကဆၢဂ့ၤဆၢဝါလိာ်သကိးပသးဒီးပကစၢ်သးဘိယ့ၣ်ၡူးခရံာ်လၢမ့ၢ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိးပဆၢဂ့ၤဆၢဝါလိာ်သကိးပသး, ဒီး မိၢ်ပၢ်ခိၣ်နၢ်လၢအိၣ်လၢယွၤတၢ်လုၢ်ကဒုဖီလာ်အံၤ ဂီၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. ထံၣ်ဘၣ်စ့ၢ်ကီး ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၢ်ဒီးသ့ၣ်တဖၣ်, ဒီးအိၣ်လၢထံဂုၤကီၢ်ဂၤလၢတၢ်ဆၢကတီၢ် လၢတဒ်သိးလိာ်သးအဖီခိၣ်န့ၣ်, ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်ယွၤအတၢ်ဆိၣ်ဂ့ၤအါ ကလီၤဘၣ်လၢသုလၢထူတတီၤ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးလီၤ. ကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးအိၣ်ကျဲလၢတၢ်အိးထီၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ယွၤဧၢ, နမ့ၢ်ယကစၢ်လီၤ. ယဃုနၤဂီၤဂီၤ, ယသးအံၤသူအသးလၢနၤ, ယဖံးယညၣ်ဆၢန့ၢ်နၤလၢကီၢ်လၢအဃ့, ဒီးတၢ်ဘှံးအသးဖဲထံတအိၣ်ဘၣ်. ပဃ့ဘါထုကဖၣ်. မူဝဲလီၤထူလီၤယိာ်တၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလၢနအဲၣ်ပှၤနဆိၣ်ဂ့ၤပှၤ, ဒီးနပာ်မူဒံးပှၤလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, ဒီးကစၢ်ဟ့ၣ်ဒံးတၢ်ပခွဲးတၢ်ယာ်လၢပကမူမၤလၤကပီၤပၢ်ကစၢ်အသိးန့ၣ်ဒီး မုၢ်တနံၤအံၤအတၢ်အိၣ်မူပဒိးအါလီၤလၢကစၢ်အစုပူၤ, ကစၢ်ကပၢပၢၢ်က့ၤပသူၣ်ကံၢ်သးလဲ, ဒီးကစၢ်က့ၤဆူနဲၣ်ပကျဲလၢမုၢ်တနံၤအံၤအတၢ်အိၣ်မူ, ကမ့ၢ်တၢ်အိၣ်မူလၢအလီၣ်ဖျါထီၣ်ယွၤအလၤကပီၤကသ့န့ၢ်အီၤန့ၣ် သးစီဆှံကပၢတၢ်လၢပပူၤမျးကယၤပှဲၤပှဲၤ, တၢ်စံးတၢ်ကတိၤပတၢ်လဲၤထီၣ်က့ၤလီၤ, ဒီးပတၢ်သုးတၢ်ကျဲၤတၢ်ခဲလၢာ်ခဲဆ့ကမ့ၢ်တၢ်ဘၣ်ကစၢ်ယွၤအသးကသ့ကန့ၢ်အီၤ သးညီဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ဒီးလၢမုၢ်တနံၤအံၤ လၢပတလဲၤခီဖျိဘၣ်ပှဲၤနီတဂၤဒံးဘၣ်အသိးန့ၣ်ဒီး, ပဒိးအါလီၤလၢကစၢ်အစုပူၤအသိး, ဒီးမိၢ်ပၢ်ခိၣ်နၢ်ယွၤအပှၤဂီၢ်မုၢ်ခဲလၢာ် လၢဟဲဒီးပာ်ဖှိၣ်ထီၣ်သးလၢကစၢ်ဂီၤထံးမဲာ်ညါလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, ပၢ်ယွၤဧၢ, ကစၢ်ကဆိၣ်ဂ့ၤဘၣ်က့ၤ မိၢ်ပၢ်ခိၣ်နၢ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ကအိၣ်စ့ၢ်ကီးဒီးတၢ်ဝံယိးဃၢသ့ၣ်တဖၣ်လၢပတထံၣ်တူၢ်ကွၢ်ဖျါသ့ၣ်တဖၣ်, ဘၣ်ဆၣ်သနာ်က့န့ၣ် ကစၢ်ထံၣ်တူၢ်ကွၢ်ဖျါခဲလၢာ် ဒီးတၢ်ဟဲဒီးတၢ်က့ၤကမ့ၢ်တၢ်လၢအလီၤဆီဒီးကစၢ်အကလုၢ်ကထါအတၢ်မ့ၢ်တၢ်တီအံၤ, လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤစ့ၢ်ကီးနာ်က့ ကဲထီၣ်ဘၣ်ဒံးသူၣ်တၢ်အီၣ်သးတၢ်အီၣ်နီၢ်နီၢ်, ဒီးကဲထီၣ်ဘၣ်ဒံးတၢ်အိၣ်မူတၢ်စူၢ်တၢ်နာ်အခီၣ်တဃၣ်, သးကညီၤဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ယွၤပကစၢ်ဧၢ, ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဘၣ်ဆိကါသူၣ်လၢ်ဝဲဒၣ်စဲးဖီကဟၣ် မ့ၣ်အူ line connection သ့ၣ်တဖၣ်လီၤ. ပဒိးအါလီၤလၢကစၢ်အစုပူၤခဲလၢာ်လီၤ ပတနၢ်ပၢၢ်ဘၣ်. သုတကဲထီၣ်တၢ်တံာ်မုၢ်တံာ်တာ်လၢတၢ်ဘူၣ်တၢ်ဘါအဂီၢ်တဂ့ၤန့ၣ် သးကညီၤဒီးဆိၣ်ဂ့ၤဒီးမၤစၢၤက့ၤ, ဒီးဒ်န့ၣ်အသိးလီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲသရၣ်လၢက့ၤခီအံၤနီၢ်ပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒီးတၢ်သူၣ်သးဆၢစံးထီၣ်ပတြၢၤမၤလၤကပီၤက့ၤကစၢ်ယွၤဒီးတၢ်ထုကဖၣ်ဃ့သကွံာ်ညါတၢ်ခဲလၢာ်, ကလဲၤသးလၢအဂ့ၤအဂီၢ်ဘၣ်ဘျိးဘၣ်ဒါ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဝဲလၢပကဟံးန့ၢ် တၢ်ရဲၣ်တၢ်ကျဲၤတၢ်ဆၢကတီၢ်ခဲလၢာ်အံၤ ကစၢ်ကဖှူပှၤလၢသးမုၢ်စီဆှံဒီးကစၢ်ကပၢပၢၢ်ဃာ်ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့န့ၣ် ကကဲထီၣ်ဒ်တၢ်လၤကပီၤက့ၤလၢကစၢ်အဂီၢ်ကသ့ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဖုၣ်ဃိသ့ၣ်စီကွံာ်ပသူၣ်ကံၢ်သးလဲ သးကညီၤတနုာ်ဂၤစးသးမုၢ်စီဆှံလၢပပူၤ, သးကညီၤဘိးဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလၢလၢပှီၢ် ခဲလၢာ်ပဃ့ထၢလၢပှၤသးဘိယ့ၣ်ၡူးခရံာ်မံၤ, ဒီးပဒိးဘၢဒိးဆှၢက့ၤ ပတၢ်ဘူၣ်တၢ်ဘါတဘျီလၢနစုပူၤန့ၣ်လီၤ ပၢ်အိၣ်လၢမူခိၣ်, အၤမ့ၣ်. မုၢ်တဂီၤအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ် 339, ယဘၣ်တူၢ်တၢ်ဖီၣ်, ယဘၣ်တူၢ်တၢ်ဖီၣ် အိၣ်ဝဲဒၣ်သၢဆၢ, ဒီးမ့ၢ်ထံၣ်ပကသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဆၢဒဲးဒီး ပကွဲမုာ်ဘၣ်စ့ၢ်ကီးအပၢ်မိၢ်ပၢ် ခိၣ်နၢ်သ့ၣ်တဖၣ်လၢကဆှၢပှၤဂီၢ်မုၢ်လၢထါသးဝံၣ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤပှၤဂီၢ်မုၢ် မိၢ်ပၢ်ခိၣ်နၢ်လၢသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဃုာ်ဒီး မိၢ်ပပၢ်သ့ၣ်တဖၣ် ပဒီပုၢ်ဝဲၢ်သရၣ်လၢအဆှၢပှၤဂီၢ်မုၢ်လၢထါသးဝံၣ်စ့ၢ်ကီးန့ၣ်လီၤ. မုၢ်တဂီၤအံၤ ဒ်ပဝဲသရၣ်စၣ်စံလၢခံခီအံၤနီၢ်ပှၤလၢကစၢ်ယွၤအကလုၢ်ကထါဃုထၢတ့ၢ်ဝဲဒၣ်အသိးန့ၣ်ဒီး, လၢဖဲလံာ်လူၤကၣ်အဆၢဒိၣ် 18 အဆၢဖိ 15, 16, လံာ်လူၤကၣ်အဆၢဒိၣ် 18 အဆၢဖိ 15 ဒီး 16, ဒီးပှၤဟဲစိာ်ဖိဒံဖိသၣ်စ့ၢ်ကီးဆူအအိၣ်, ဒ်သိးအကထိးဘၣ်အီၤလီၤ. ဒီးအပျဲၢ်အဘီၣ်ထံၣ်ဝဲဒီးတြီအီၤလီၤ. ဘၣ်ဆၣ်ဒီး ယ့ၣ်ၡူးကိးအီၤဒီးစံးဝဲဒၣ်, ဒုးဟဲဖိသၣ်တဖၣ်န့ၣ်ဆူယအိၣ်ဒီး တြီအီၤတဂ့ၤ. အဂ့ၢ်ဒ်အံၤ, ယွၤအဘီအမုၢ်န့ၣ် မ့ၢ်ပှၤဒ်န့ၣ်အသိးလီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပဝဲခွါသရၣ်စၣ်စံ လၢခံခီအံၤနီၢ်ပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ပှၤလၢအဂ့ၤကိးဂၤဒဲး, တၢ်ဘျုးလီၤ. ဆၢဂ့ၤဆၢဝါဘၣ်စ့ၢ်ကီး ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၣ်ဒီး လၢထံဆၢကီၢ်ဆၢ ထံဂုၤကီၢ်ဂၤသ့ၣ်တဖၣ်, တနီၤကမ့ၢ်ဂီၤလၢအဂ့ၤဒ်သိးပဝဲဒၣ်သ့ၣ်တဖၣ်, ဒီးတနီၤကမ့ၢ်ဟါလၢအဂ့ၤ, ဒီးတနီၤကမ့ၢ်နၤလၢအဂ့ၤ, တနီၤကမ့ၢ်နံၤလၢအဂ့ၤလီၤ. ပမ့ၢ်ဘၣ်အိၣ်လၢတၢ်ဆၢကတီၢ်တဒ်သိးလိာ်သးဘၣ်ဆၣ်, ပမ့ၢ်ဘၣ်အိၣ်လၢထံကီၢ်တဘ့ၣ်ဒီးတဘ့ၣ် တၢ်အိၣ်သးတဒ်သိးလိာ်အသးဘၣ်ဆၣ်, ပအိၣ်ဘၣ်လၢယွၤလၢအမူဝဲတဂၤအတၢ်ကဟုကယာ်ပှၤဒုးဖီလာ်, ပမူဘၣ်ဒံး, ပလဲၤက့ၤဖံးမၤဘၣ်ဒံး လၢပတၢ်အိၣ်တၢ်ဆိးအလီၢ်ဒၣ်ပဝဲအဃိဒီး, အလီၢ်လၢပဘၣ်စံးဘျုးယွၤန့ၣ်လီၤ. မုၢ်ဂီၤနၣ်ရံၣ်အံၤ နီၢ်ကစၢ်ဒၣ်ယဲဒိးန့ၢ်ဘၣ်ကဒီးတၢ်ဆၢကတီၢ် တၢ်ခွဲးတၢ်ယာ်အသီကဒီး, ခီဖျိယွၤအတၢ်ကတဲာ်ကတီၤလၢယဂီၢ်လီၤ. တဂီၤအံၤန့ၣ်ဒီး ပပၢ်သရၣ်ဒိၣ်ဒီးပတံၤတၢ်သ့ၣ်တဖၣ်ဘၣ်လဲၤဆူ ဝ့ၢ်တကူၣ်လၢတၢ်သိၣ်လိမၤယုာ်အဃိဒီးတဂီၤအံၤ ယဒိးန့ၢ်ဘၣ်ကဒီးတၢ်ဆၢကတီၢ်အသီကဒီးတကတီၢ်, အဃိဒီးစံးဘျုးယွၤလီၤ. ဒီးတနွံအံၤန့ၣ်ဒီးမ့ၢ်ဝဲဒၣ်ဖိသၣ်မုၢ်နံၤ, အဃိဒီးပမ့ၢ်ပာ်သးဒ်ဒီးတၢ်ကစီၣ်တကတီၢ်ဘၣ်တကတီၢ်ဒုး အါတက့ၢ်လၢမ့ၢ်ဝဲဒၣ်ဘၣ်ထွဲဒီး ဖိသၣ်အတၢ်အိၣ်မူတၢ်အိၣ်ဂဲၤလီၤ. အဃိဒီးတဂီၤအံၤစ့ၢ်ကီးန့ၣ် ယနီၢ်ကစၢ်ဒၣ်ယဲဘၣ်ဃးဒီး တၢ်ဂ့ၢ်လၢလံာ်စီဆှံဒ်ပပုၢ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲအသိးန့ၣ်ဒီး, တၢ်ဂ့ၢ်လၢယပာ်လီၤန့ၣ် မ့ၢ်ဝဲဒၣ် ဖဲပဘၣ်ထွဲဒီးဖိသၣ်အခါ, ဖဲပဘၣ်ထွဲဒီးဖိသၣ်အခါ, ဖဲအံၤပထံၣ်ဘၣ်လၢလံာ်စီဆှံတတီၤအံၤန့ၣ် ကစၢ်ခရံာ် စံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်ဝံၤဒီး ပတဲလၢ အိၣ်ဘှံးမးနီၤ, ဖဲန့ၣ်မိၢ်သ့ၣ်တဖၣ်န့ၣ် ဟဲစိာ်ဝဲဒၣ်အဖိ ဆူကစၢ်အအိၣ် ဒ်သိးကစၢ်ကပာ်ထီၣ်အစုလၢအလိၤဒီးကဆိၣ်ဂ့ၤဝဲဒၣ်. ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ်န့ၣ် တြီဝဲဒၣ် မိၢ်ပၢ်သ့ၣ်တဖၣ်, မိၢ်သ့ၣ်တဖၣ် လၢကစၢ်အိၣ်ဘှံးအိၣ်သါအဆၢကတီၢ်, ကစၢ်လီၤဘှံးလီၤတီၤတဘၣ်မၤတံာ်တာ်အီၤတဂ့ၤ. ဖဲန့ၣ်ကစၢ်ခရံာ်တဲဝဲဒၣ်, ပျဲဖိသၣ်ဟဲဆူယအိၣ်, တြီဝဲသ့ၣ်တဂ့ၤ, ယွၤအဘီအမုၢ်ဖိမ့ၢ်ပှၤဒ်န့ၣ်လီၤ. ဖဲပထံၣ်ဘၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲအတၢ်ဘၣ်ထွဲဒီး ဖိသၣ်န့ၣ် တၢ်တခါန့ၣ်အဝဲဒၣ် ပာ်ဖျါထီၣ်ဝဲဒၣ် အတၢ်သးအိၣ်ဝဲဒၣ်ဖိသၣ်, ကစၢ်ခရံာ်ပာ်ဖျါထီၣ်ဝဲအတၢ်သးအိၣ်ဝဲဒၣ်ဖိသၣ်, ခံခါတခါန့ၣ်ဟ့ၣ်ဝဲတၢ်အခွဲးအယာ်, သၢခါတခါဒုးဆိၣ်ဂ့ၤဝဲဒၣ်လီၤ. ဆိုတော့ ဖိသၣ်သ့ၣ်တဖၣ်ကဟဲဆူကစၢ်ခရံာ်အအိၣ် လၢမိၢ်အတၢ်ဟဲစိာ်ဒီးကဒိးန့ၢ်တၢ်ဆိၣ်ဂ့ၤလၢကစၢ်ခရံာ်န့ၣ် ကါခးလူၤန့ၣ်မ့ၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် လၢအမၤတံာ်တာ်ဝဲဒၣ်မိၢ်သ့ၣ်တဖၣ်ဒီးဖိသၣ်သ့ၣ်တဖၣ်လီၤ. ဘၣ်ဆၣ်ကစၢ်ခရံာ် ပာ်ဖျါထီၣ်ဝဲဒၣ်အတၢ်သးအိၣ် အတၢ်ဟ့ၣ်တၢ်ခွဲးတၢ်ယာ်အဃိဒီး မိၢ်ပၢ်သ့ၣ်တဖၣ် အပျဲၢ်အဘီၣ်သ့ၣ်တဖၣ်မၤမနုၤမးတဘၣ်. အဃိဒီးတနံၤအံၤပဝဲသ့ၣ်တဖၣ် ပအိၣ်ဒီးဖိဆံးသ့ၣ်တဖၣ်, ဖိသၣ်သ့ၣ်တဖၣ်လၢအိၣ်လၢပသိးပကျါ ဒီးပထံၣ်အီၤဒ်လဲၣ်. ဖ ဖဲပဘၣ်ထွဲဒီးအီၤန့ၣ်ဒီး ပပာ်အီၤဒ်လဲၣ်. အဝဲပဘၣ်ဆိကမိၣ်လီၤက့ၤပသး. ဖဲယဖျိထီၣ်ဒီး ယဟဲက့ၤအိၣ်လၢယဒူယသဝီယတၢ်အိၣ်တၢ်ဆိးအလီၢ် လၢခရံာ်တၢ်အိၣ်ဖှိၣ်အပူၤန့ၣ်, တၢ်လၢဝ့ၢ်ပူၤဒ်ပမ့ၢ်ဟးဘူၣ်ထူဘါယွၤဒီး အါတက့ၢ်ပထံၣ်ဒၣ်ထဲ မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်လီၤ. ဖိသၣ်စိၤ အိၣ်စှၤဂၤလီၤ. မ့ၢ်အိၣ်နာ်က့ဒီး မ့ၢ်ဒၣ်ဟံၣ်ဖိဃီဖိဒူၣ်ဖိထၢဖိလီၤ. သနာ်က့ဒီး မ့မ့ၢ်လၢခိခိၣ်န့ၣ် ပှၤမ့ၢ်ဘူၣ်ထူဘါယွၤန့ၣ် အါတက့ၢ်မိၢ်ပၢ်သ့ၣ်တဖၣ်န့ၣ် ပျၢ်လီၤဝဲကိးစလဲၣ်လၢဖိသၣ်, ဖိသၣ်သ့ၣ်တဖၣ်လဲၤဘါသကိးယွၤ, ဘၣ်ဆၣ် တုၤမ့ၢ်လဲၤတုၤလၢဟံၣ်န့ၣ် ပှၤဖိသၣ်တကျါန့ၣ် ပှၤနီၣ်ထီၣ်လၢတၢ်မဲာ်ညါ, တဲသုဖိသၣ်ကျါလဲၤအိၣ်လၢမဲာ်ညါ, သးပှၢ်ကျါအိၣ်လၢတၢ်လီၢ်ခံကၤသးလၢဒီး အဝဲတၢ်မၤအသး, လၢတၢ်လီၢ်ခံကၤသးလၢဒီး ပှၤဘါယွၤဝံၤတဘျီဃီန့ၣ် သုဖိသၣ်ကျါခါလီၤခါလီၤ ပှၤသးပှၢ်ကအီၣ်မ့ၤ, တၢ်ခါအံၤအကွၢ်တဟီၣ်ဘၣ်, မၤလီၢ်ခံတဟံၣ်, မၤကဒီးဝဲဒ်န့ၣ်, ဘါယွၤဝံၤ တဲဖိသၣ်ကျါခါလီၤခါလီၤ, ယတဲအီၤခါလီၤနီတဂၤတဂ့ၤ, ဆ့ၣ်နီၤလၢသုလီၤ. သုအီၣ်မ့ၢ်ဝံၤမး ပှၤသးပှၢ်ကျါကအီၣ်ဒၣ်, ယတဲ တိဘါယွၤကတီၢ် သုတဲပှၤဖိသၣ်, လဲၤထီၣ်လဲၤထီၣ် သုနီၣ်ထီၣ်လၢမဲာ်ညါ, တုၤလၢအီၣ်တၢ်အီၤ သုမ့ၢ်ပှၤဖိသၣ်အီၣ်လၢလီၢ်ခံသုတၢ်တဘၣ်ဘၣ်. စးဖဲန့ၣ်ဘီ, ပှၤသးပှၢ်ကျါန့ၣ် ဂၤပာ်သူၣ်ပာ်သးက့ၤဝဲ, တဲအံၤန့ၣ် ကစၢ်ခရံာ်ကွၢ်လီၤသုအသးကဘၣ်ဒိ, မနုၤတၢ်မုၢ်ကထိၣ်ထံးမီၤအသးသုခိၣ်, သုမ့ၢ်အိၣ်ကွၢ်လၢဖိသၣ်လီၤ. စးဒီးပဝဲပှၤသးပှၢ်ကိးဂၤဒဲးန့ၣ်, တမ့ၢ်ပဟဲလီၤလၢသးပှၢ်မး ပက့ၤလီၤလၢဖိသၣ်ဘၣ်. မ့ၢ်ပမ့ၢ်ဟဲလီၤလၢသးပှၢ်မး ပက့ၤလီၤလၢဖိသၣ်ဒ်အိၣ်လီၤသငဲၢ်ပယၢ်လီၤ. နခါဒ်လီၤပျံၤ, သနာ်က့ဒီး ပဟဲခီဖျိဒၣ်ဖိသၣ်အန့ဆၢၣ် ကိးဂၤဒဲးလီၤ. ပဟဲခီဖျိဖိသၣ်အန့ဆၢၣ်ဝံၤမးဒီး ပတုၤဃီၤလၢ သးစၢ်သးပှၢ်ကတီၢ်လီၤ. အဃိဒီးအါတက့ၢ်ဖဲပဘၣ်ထွဲဒီးဖိသၣ်န့ၣ် တၢ်ဂ့ၢ်တၢတမံၤန့ၣ် ပထံၣ်အီၤဒ်အမ့ၢ်ပှၤလၢအမၤတံာ်တာ်တၢ်လီၤ. ဖဲအံၤပထံၣ်ဘၣ်လၢ ကစၢ်ခရံာ်ဟ့ၣ်ဝဲဒၣ် တၢ်သိၣ်တၢ်သီ စံၣ်တဲၤတဲလီၤဘီမုၢ်တၢ်သးခုကစီၣ်န့ၣ် အပျဲၢ်အဘီၣ်သ့ၣ်တဖၣ်ထံၣ်ဝဲလၢကစၢ်ခရံာ်တၢ်ဘှံးအသးဒီးအိၣ်ဘှံးအိၣ်သါ အဃိန့ၣ်ဒီးဖိသၣ်သ့ၣ်တဖၣ်န့ၣ် မ့ၢ်ပှၤလၢအကဟဲမၤတံာ်တာ်ကစၢ်ခရံာ်လီၤ. ဒီး ပတတဲပှၤဂၤဘၣ်, ပဝဲမိၢ်ပၢ်သ့ၣ်တဖၣ် ဖဲလၢပဖိဆံးအခါ ဒီးယၤခဲအံၤ ပဂဲၤ ပဟူးပဂဲၤ ပမ့ၢ်လီၤဘှံးလီၤတီၤ ပဟဲက့ၤ ပအိၣ်ဘှံးဆၢကတီၢ် ပဖိမ့ၢ်ဟဲဂဲၤပှၤန့ၣ် မၤသးတၢ်မိၣ်အ့န့ၢ်ပသး, အဝဲတၢ်မၤသးဒီးပဝဲမိၢ်ပၢ်သ့ၣ်တဖၣ် ပမ့ၢ်တပာ်သူၣ်ပာ်သးအီၤလၢအဖိသၣ်အခါန့ၣ်ဒီး တနံၤန့ၣ်ဒီး အဝဲသ့ၣ်တဖၣ်တပာ်သူၣ်ပာ်သးပှၤလၢၤဘၣ်. အဃိဒီးဖဲပဘၣ်ထွဲဒီးအီၤန့ၣ် ပဘၣ်ဟ့ၣ်အီၤတၢ်ဆၢကတီၢ် ဒ်ကစၢ်ခရံာ်ပာ်ဖျါထီၣ်ဝဲဒၣ်အတၢ်အဲၣ်တၢ်သူၣ်အိၣ်သးအိၣ် အတၢ်ဟ့ၣ်အီၤတၢ်အခွဲးအယာ်အသိးန့ၣ် ဖိ ဒ်န့ၣ်အသိး ဖိသၣ်လၢအအိၣ်လၢခရံာ်တၢ်အိၣ်ဖှိၣ်အပူၤန့ၣ် အဝဲမ့ၢ်ဝဲပမူပဒါ လၢပဘၣ်ဟ့ၣ်အီၤတၢ်အခွဲးအယာ် ပဘၣ်ကဟုကယာ် တမ့ၢ်လၢနဖိယဖိဘၣ်. မၤတနံၤလီၤ, မၤတနံၤ, မၤတနံၤတနံၤန့ၣ်ဒီး ပသရၣ်မုၣ် ဒီဘျီသရၣ်မုၣ်အကျါတဂၤ တဲတနံၤညါအံၤတၢ်ဟီၣ်အမုၢ်နံၤဧါသၢ, ဖိသၣ်တကျါဟဲဟီၣ်ပာ်သ့ၣ်မၤတနံၤ လၢအကျါတဂၤန့ၣ်ဒီး မ့ၢ်ဃီၣ်န့ၣ်ဒဲလီၤအသးနါပှၤ ယတဲယကွၢ်ဒီးတၢ်မိၣ်နံၤသး, ဒီးတၢ်ခါ တၢ်ဆၢကတီၢ်ယံာ်လံ သရၣ်မုၣ်ကျါကဘၣ်ရူးဆၢလံာ်စီဆှံလီၤ. ဒီးယဖိခွါန့ၣ်ဘံဃာ်သးဒီးယၤလီၤ. ဒီးယကလီတ့ၢ်အီၤ ယကပာ်တ့ၢ်အီၤန့ၣ် ယကွၢ်ပှၤကထူၣ်ကထီသ့ၣ်ထဲအံၤန့ၣ် သရၣ်မုၣ်ကျါဂီၤဒီးစံးတပ့ၤဒံးဘၣ်. ဒီးယထုးတၢ်ဆၢကတီၢ်ကယီကယီကယီ, အဝဲဒၣ်မ့ၢ်ဟီၣ်မီကိန့ၣ် ပလီန့ၢ်လီၤ. မ်န့ၣ် အဖိသၣ်ကျါသရၣ်မုၣ်လီလီတနံၤဧါ, ယပိာ်စါကွၢ်ယကလုၢ်, မၤတၢ်ယပျ့ၤထီၣ်ပျ့ၤသ့န့ၣ်, ယပိာ်ယကလုၢ်, ယပာ်ဂီၢ်ယမဲာ်, မၤတယံာ်စၢ်ယၤအဟီၣ်ဒီးအဟီၣ်, ဘှံးလီၤလၢယကလုၢ်သီလီၤ, ယကလုၢ်ဘှံးအဝဲသ့ၣ်အသီလီၤ. တၢ်ခါဒ်တမ့ၢ်ဘၣ် ဖိသၣ်ဒ်တမ့ၢ်ပဘၣ်မၤအီၤဒ်အံၤ, ပလီက့ၤ တၢ်လၢယအဲၣ်ဒိးတဲန့ၣ် ပထံၣ်ဝဲဒၣ်ဖိသၣ်သ့ၣ်တဖၣ်န့ၣ် မ့ၢ်တၢ်လၢအမၤတံာ်တာ်တၢ်လီၤ. အဃိဒီးပကဘၣ်မ့ၢ်ပှၤသ့ၣ်တဖၣ်လၢဟံးန့ၢ်ဝဲဒၣ်ကစၢ်ခရံာ်အသး, ဘၣ်ထံၣ်အီၤဒ်ကစၢ်ခရံာ်အတၢ်ထံၣ်, မူခိၣ်အဘီဖိမုၢ်ဖိမ့ၢ်ပှၤဒ်န့ၣ်အသိးလီၤ. အဃိဒီးတနံၤအံၤပဝဲသ့ၣ်တဖၣ် ဖဲလၢပဘၣ်ထွဲဒီးဖိသၣ်န့ၣ် ဖဲပှၤဂီၢ်မုၢ်သ့ၣ်တဖၣ်မ့ၢ် အပျဲၢ်အဘီၣ်သ့ၣ်တဖၣ်သံကွၢ်ဝဲကစၢ်ခရံာ် လၢမူခိၣ်အဘီအမုၢ်ပူၤန့ၣ် မ့ၢ်မတၤအဒိၣ်ကတၢၢ်လဲၣ်. ကစၢ်ခရံာ်တကိးဝဲတၢ်မၢဖိလၢအမၢအီၣ်ဝဲမုာ်ကတၢၢ်တဂၤ, ဒ်န့ၣ်အသိးကစၢ်ခရံာ်တကိးဝဲပှၤလၢအဒိၣ်တုာ်ခိၣ်ပှဲၤ အသးပှၢ်အခိၣ်ဝါ, ကစၢ်ခရံာ်ကိးဝဲဒၣ်ဖိသၣ်ဆံးဖိ, ပာ်ဝဲလၢအသးနါပှၢ် သုမ့ၢ်တဃၣ်က့ၤဘၣ်သုသးဒ်သိးဖိသၣ်အံၤဘၣ်ဒီး သုတန့ၢ်သါဘၣ်မူခိၣ်အဘီအမုၢ်ဘၣ်. လၢမူခိၣ်အဘီအမုၢ်န့ၣ် ပှၤလၢအဒိၣ်ကတၢၢ်န့ၣ်မ့ၢ်ဒၣ်ဖိသၣ်လီၤ. အဃိဒီးတနံၤအံၤ ပတၢ်အိၣ်မူ ပဝဲသ့ၣ်တဖၣ် ပတၢ်ထံၣ်ဖိသၣ် လၢအမ့ၢ်ဝဲဒၣ်အမၤတံာ်တာ်တၢ်ဝဲအံၤန့ၣ် ပကမၤဟါမၢ်ကွံာ်အီၤန့ၣ်တက့ၢ်. ခံမံၤတမံၤ ပထံၣ်ဝဲဒၣ်ဖိသၣ် လၢအမ့ၢ်ပှၤလၢအကထူၣ်ကထီလီၤ. မ့ၢ်တၢ်လၢဖိသၣ်အိၣ်ဟံၣ်န့ၣ် စူၢ်ပ့ၣ်ဒိၣ်မး တီ, ကွၢ်လီၤယဟံၣ်လီၤယဖိခွါတဂၤလီၤ. ဖဲအဝဲထီၣ်မုၢ်စူၤခါတၢ်ဘှ့ၣ်တူ, မ့တမ့ၢ်လၢယဒ့သနာ်သးဝံၣ်တၢ်န့ၣ် တၢ်ဘှ့ၣ်တူလီၤ. အဝဲမ့ၢ်ဟဲက့ၤတဘျီန့ၣ် သီၣ်လံ, တူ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 , ဘီကိးအမိၢ်ပၢ်ဂဲၤဆၢယၤ, သီၣ်အံၤ, ပထံၣ်ဝဲဒၣ် လၢဖိသၣ်န့ၣ် ကထူၣ်ကထီလီၤ. သနာ်က့ဒီး တၢ်လၢဖိသၣ်န့ၣ် မ့ၢ်ဝဲဒၣ် တၢ်ဆိၣ်ဂ့ၤလၢပဂီၢ်, လၢဟံၣ်တဖျၢၣ်အပူၤမ့ၢ်ဂ့ၤ, ခရံာ်တၢ်အိၣ်ဖှိၣ်တဖုအပူၤမ့ၢ်ဂ့ၤ, ဖိသၣ်မ့ၢ်တအိၣ်န့ၣ် ပကမၤဒ်လဲၣ်. ဆိုတော့ ခါဆူညါခိၣ်နၢ်န့ၣ်ဒီး မ့ၢ်ဝဲတၢ်ဖိသ့ၣ်တဖၣ်အံၤလီၤ. အဃိဒီးပမ့ၢ်ထံၣ်အီၤလၢမ့ၢ်ပှၤကထူၣ်ကထီမၤတံာ်တာ်တၢ်မ့ၢ်ကတၢၢ်တဘီန့ၣ်ဒီး အဝဲန့ၣ်ပတၢ်ကမၣ် ဖဲလၢအဝဲသ့ၣ်ကထူၣ်ကထီန့ၣ် မ့မ့ၢ်လၢတၢ်ဘူၣ်တၢ်ဘါကတီၢ်န့ၣ် ပကဘၣ်သိၣ်အီၤဒ်လဲၣ်, ဘၣ်တဲနၢ်ပၢၢ်အီၤ. ယအဲၣ်ဒိးအုၣ်သးလၢယပုၢ်ဒ့ခွါ စီၤအါခၣ်လီၤ. အဝဲ တနံၤန့ၣ် အပၢ်လဲၤဟ့ၣ်တၢ်ကစီၣ်လၢတၢ်အိၣ်ဖှိၣ်တဖု ပမိၢ်ဆၣ်လါသ့ၣ်ညါဂ့ၤလီၤတံၢ်, ဒီးအပၢ်ဒ်တဲဝဲဒၣ် တၢ်အိၣ်ဖှိၣ်လၢသးလဲၤဘူးန့ၣ် အိၣ်ဒၣ်ဖီဒ့ၣ်ညါထၣ် မ့ၢ်ယဲဒီး စးလဲလီၤ. တၢ်အိၣ်ဖှိၣ်အခါသးလဲၤတဘူး, ပၢ်ဟ့ၣ်တၢ်ကစီၣ်အံၤ တရံးရံးတရံးရံး ကွၢ်လီၤကမျၢၢ် မၤဝဲ အီအ့အ့အိ ကမျၢၢ်ကျါနံၤဒီးဒီဒူၣ်တၢ်အံၤဧၢ, တၢ်အံၤ အခဲအံၤ ပှၤအနၢ်လိၤဒ်သိးဖိသၣ်အံၤတအိၣ်, တဘျီအခါကထူၣ်, နာ်က့အဝဲခဲအံၤအနၢ်လိၤဒိၣ်မး, တၢ်ဘူၣ်တၢ်ဘါကတီၢ်ဆ့နီၤသညူသပှၢ်, ဖဲလၢအတနၢ်ပၢၢ်တၢ်အခါဒ်ဖိသၣ်န့ဆၢၣ်အသိးမၤဝဲ, သနာ်က့ခီဖျိတၢ်သိၣ်ဂ့ၤသီဘၣ်ဒီးတၢ်ထုကဖၣ်သ့ၣ်တဖၣ်အံၤအဃိဒီး ဖိသၣ်တဂၤအံၤအတၢ်အိၣ်မူ ကဲထီၣ်က့ၤတၢ်ဆိၣ်ဂ့ၤ, ကဲထီၣ်က့ၤတၢ်ကွၢ်လိလၢပဝဲသးပှၢ်သ့ၣ်တဖၣ်အဂီၢ် အဃိဒီး ပသုတထံၣ်အီၤလၢအမ့ၢ် ပှၤလၢအမၤကထူၣ်ကထီတၢ်တဂ့ၤ ဖဲပဘၣ်ထွဲဒီးအီၤအခါ, ဒီးသၢဘီတဘီ, ဒီးအကတၢၢ်တဘီန့ၣ်ဒီး ဖဲပဘၣ်ထွဲဒီးဖိသၣ်အခါန့ၣ် အါတက့ၢ် ပမၤကမၣ်အီၤန့ၣ်လီၤ. ဖဲကစၢ်ခရံာ်ဒုးတဲဝဲဒၣ်, မိၢ်ပၢ်သ့ၣ်တဖၣ်ဟဲစိာ်ဝဲဒ်သိးကဆိၣ်ဂ့ၤအီၤ, သနာ်က့အပျဲၢ်အဘီၣ်သ့ၣ်တဖၣ်တြီဝဲဒၣ်, ပဝဲသ့ၣ်တဖၣ်စ့ၢ်ကီးန့ၣ် ပမၤကမၣ်ဘၣ်ဖိသၣ်သ့ၣ်တဖၣ်, ဖဲလၢပဘၣ်ထွဲဒီးအီၤန့ၣ်, ခီဖျိလၢအဝဲသ့ၣ်တဖၣ်မ့ၢ်ပှၤလၢအဂ့ၤဆူၣ် ကထူၣ်ကထီအဃိဒီး, အါတက့ၢ်ပမၢပသးတန့ၢ်ဘၣ်. အဃိဒီး တဘျီတခီၣ်ပဆိၣ်အၢဘၣ်အီၤအိၣ်ဝဲ, ပတဲအီၤလၢသုမ့ၢ်ပှၤအဆိး, သုမၤတံာ်တာ်တၢ်, တၢ်သ့ၣ်တဖၣ်အံၤဟဲထီၣ်ဝဲဒၣ်လၢ ပဝဲသးပှၢ်သ့ၣ်တဖၣ်လီၤ. က့ၤထံၣ်မှံက့ၤလၢပဖိသၣ်အခါ, ဖဲယနီၢ်ကစၢ်ဒၣ်ယဲ ယအဲၣ်ဒိးအုၣ်သးလီၤ. တဘျီ အဝဲယအုၣ်စ့ၢ်ကီးတ့ၢ်လံသး, တနံၤန့ၣ် ယပၢ်န့ၣ်ကဘၣ်ဟ့ၣ်တၢ်ကစီၣ်လၢမုၢ်ထူၣ်တၢ်ဘါ, ဒီးယပၢ်တၢ်ကစီၣ်န့ၣ် ယမၤနီၣ်တုၤခဲအံၤလီၤ. တၢ်တနံၤဃီန့ၣ် အဝဲလဲၤဟ့ၣ်တၢ်ကစီၣ်ဘၣ်ထွဲဒီး စီၤဒၤဝံးဒီးစီၤကၤလံယါအဂ့ၢ်လီၤ. ယဲယၤန့ၣ် တနံၤဃီန့ၣ် ယပၢ်ဘၣ်ဟ့ၣ်တၢ်ကစီၣ်ယသ့ၣ်ညါ, ဂီၤခီတၢ်ဘါဝံၤဒီးပက့ၤဒီး ဒ်လုၢ်ပှၤထံနိဝံၤ ဒုးကူထီၣ်ပှၤ တၢ်ကူတၢ်ကၤအသီသီဖိ လၢတၢ်ဘူၣ်တၢ်ဘါ, ကြၢးဒီးတၢ်ဘူၣ်တၢ်ဘါအီၤလီၤ. ဖဲန့ၣ်န့ၣ်ဒီး ယဟးထီၣ်လၢယဟံၣ်ဒီး ယလဲၤလၢယတခွါဟံၣ်ဘၣ်န့ၣ် ပလဲၤတူကပံာ်ဧါ, လဲၤတူကပံာ်ဧါဒီးဖိသၣ်န့ၣ်ဒီးဂ့ၤလီၤန့ၣ်, ယလဲၤလၢထံကျိ အိၣ်ဝဲခံလီၢ်ဆံးဖိ, ပလဲၤတူကပံာ်, ယဖီၣ်လီၤကပံာ်ဒီး ယမိၢ်န့ၣ် ကိးစီၤစိယၤလၢသဝီကပၤ, အကလုၢ်သီၣ်ဖးဒိၣ် ယမိၢ်အကလုၢ်ဒိၣ်, ယဟဲက့ၤ, ယဟဲက့ၤဘၣ်, ယမိၢ်န့ၣ် ကွၢ်ယမဲာ်တဘျီဒီး ယတတီၢ်လၢၤနၤ, နပၢ်ကတီၢ်နၤ ဒီး တတီၢ်စ့ၢ်ကီးယၤဘၣ်, အါဘျီန့ၣ် ယမိၢ်န့ၣ်တီၢ်ယၤ, ယက့ၤဘၣ်န့ၣ်, တနံၤအံၤန့ၣ် ယကဘၣ်လဲၤဟ့ၣ်တၢ်ကစီၣ်, နပၢန့ၣ်မုၣ်ကီၤလံၢ်လၢယပူၤ, မိၢ်တရိးယၤ, ထၢထီၣ်နီၢ်က့ယၤန့ၣ် ထၢထီၣ်နီၢ်က့ယဟ့ၣ်အီၤ, ယပၢ်မ့ၢ်တတီၢ်ယၤန့ၣ်, ယပၢ်န့ၣ်ပနၢ်ယၤသၢဘီ, ယၤတကဲညါသၢသီ ယအိၣ်ယလီၤ, ယဖူလဲၤ ယခီၣ်ဒံးသးဖိ, တၢ်ဝါသးပှၢ် အဃိအါတက့ၢ်ပၢ်န့ၣ်တီၢ်ဖိတဘၣ်ဘၣ်, မ့ၢ်တီၢ်ဖိန့ၣ် အါတက့ၢ်သဒါဝဲန့ၣ် လဲၤလိၤဆံးလိၤ, အဃိန့ၣ်ဒီး ဖဲန့ၣ်န့ၣ် တၢ်ကတိၤဝဲန့ၣ်တဟးထီၣ်ယနာ်ဘၣ်, နၤန့ၣ်နမ့ၢ်မုၣ်ကီၤလံၢ်လီၤ, နမၤတံာ်တာ်ယၤ ယကဘၣ်လဲၤဟ့ၣ်တၢ်ကစီၣ်, ဖျါလၢ ယကဲထီၣ်မုၣ်ကီၤလံၢ်တဂၤလၢ ယတၢ်ဘၣ်ထွဲဒီးယပၢ်လၢတနံၤ အဃိဒီးပဝဲသ့ၣ်တဖၣ် ပတၢ်ဘၣ်ထွဲဒီးဖိသၣ် ဖဲကစၢ်ခရံာ် တုၤမ့ၢ်အထံၣ်ဝဲဒၣ်ဖိသၣ်သ့ၣ်တဖၣ် သးအိၣ်ဝဲပာ်ထီၣ်ဝဲအစုလၢအလိၤဒီးဆိၣ်ဂ့ၤဝဲအသိး ခရံာ်တၢ်အိၣ်ဖှိၣ်လၢပကီၢ်ဆီထံးအပူၤဒီး ပထံၣ်ဘၣ်လၢပဆီထံးသီခရံာ်တၢ်အိၣ်ဖှိၣ် လၢၢ်ဒိၣ်ခရံာ်တၢ်အိၣ်ဖှိၣ်ဒီးမၤဝဲအဂ့ၤကတၢၢ်လီၤ. အါတက့ၢ်ဟ့ၣ်ဝဲဖိသၣ်သ့ၣ်တဖၣ်တၢ်ရဲၣ်တၢ်ကျဲၤဝံၤဒီး ဘါထုကဖၣ်ဆၢဂ့ၤဆၢဝါဝဲလီၤ. တၢ်အိၣ်ဖှိၣ်တနီၤဘၣ်သ့ၣ်သ့ၣ်ကမၤဝဲ ဘၣ်ဆၣ်တၢ်အိၣ်ဖှိၣ်လၢ တမၤဝဲအိၣ်ဒံးအါမးလီၤ. ကဲကဲ ပကနၢ်ဟူဘၣ် Sunday School ဖိသ့ၣ်တဖၣ် ရူၢ်တံၢ်စီဆှံသးဝံၣ်တၢ်, ယ Sunday School ဖိသ့ၣ်တဖၣ် ရူၢ်တံၢ်စီဆှံသးဝံၣ်တၢ်ဝံၤ ဖျါလီၤလၢဖိသၣ်အဃိဘၣ်မၢအီၤဒီးမၢအီၤလီၤ. တၢ်ဆၢဂ့ၤဆၢဝါ ဘါထုကဖၣ်လၢဖိသၣ်အဂီၢ်တအိၣ်ဘၣ်. အဝဲမ့ၢ်တၢ်လိၣ်ဝဲဒၣ်ဒိၣ်မး. အဂ့ၢ်ဒ်လဲၣ် ပကဘၣ်ဆှၢဝဲဒၣ်ဖိသၣ်သ့ၣ်တဖၣ်ဆူခရံာ်အအိၣ်, ဒ်သိးကဒိၣ်ထီၣ်ဒီးမုၢ်တနံၤကကဲထီၣ်ခိၣ်နၢ်. အဝဲမ့ၢ်ဝဲဒၣ်ပဝဲသးပှၢ်သ့ၣ်တဖၣ် ပသုတမ့ၢ်ပှၤသ့ၣ်တဖၣ်လၢဖဲလၢပဘၣ်ထွဲဒီးအီၤန့ၣ်ဒီး ပသုတဆိၣ်ဃီဘၣ်အီၤတဂ့ၤ. မ့မ့ၢ်တခီဘၣ်ဆၢဂ့ၤဆၢဝါအီၤ မ့ၢ်တၢ်အကါဒိၣ်ဝဲဒၣ်ဒိၣ်မး. ယသ့ၣ်နီၣ်ဖဲပအိၣ်လၢသဝီအခါ ပညါတဂၤ အဝဲဒၣ် ထီဘိအတၢ်ကတိၤဝဲန့ၣ်တဟးထီၣ်လၢယနာ်, တဲသးမ့ၢ်မၤတၢ်စံးဘျုးစံးဖှိၣ်, သးမ့ၢ်ဘူၣ်ထူဘါယွၤမး, သးဒ့အီၣ်တၢ်ပျီၣ်ဒၣ်ဝဲဖိသၣ်လီၤ. ဟီဒဲးတတဲ, ဘျါလဲၣ်တတဲ, အီၣ်အီၣ်ပူၤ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  ဝံၤဟဲဖဲပှၤထီၣ်ဒီးဟးဂဲၤ, မ့ၢ်သးဝံၤဟဲက့ၤအီၣ်ပူၤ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 , မုာ်ဒိၣ်မး, နဟ့ၣ် နဒ့အီၣ်တၢ်ပျီၣ်လီၤဖိသၣ်လီၤ. ဒီးတၢ်ဘူၣ်န့ၣ်ဂၤန့ၢ်လီၤဖိသၣ်လီၤ. ဘၣ်ဆၣ် မ့မ့ၢ်ပှၤသးပှၢ်န့ၣ် အီၣ်ဝဲဘီ, တၢ်ခါအံသၣ်ဘျါ, အံသၣ်ဟီ, အီၣ်ဘီန့ၣ် ဝံၤဖးနၤအမျိုးမျိုးန့ၣ်, အဃိန့ၣ်ဒီး သးမ့ၢ်ဘူၣ်ထူဘါယွၤန့ၣ် သးအဲၣ်ဒိးကွဲလီၤပှၤဖိသၣ်လီၤ. အီၣ်တၢ်တတဲတၢ်နီတမံၤဘၣ်. အဃိဒီးပထံၣ်ဘၣ်လၢဖိသၣ်န့ၣ် ဖဲပဘၣ်ထွဲဒီးအီၤ, အဝဲသ့ၣ်တဖၣ်န့ၣ်ဒီး ခီဖျိလၢအနီၢ်ဆံး, ဒီးခီဖျိလၢမ့ၢ်ဒၣ်ဖိသၣ်အဃိန့ၣ် အါတက့ၢ်ပျံၤပှၤ. ပမ့ၢ်ကွၢ်လၢလံာ်ခံစီၤပၤအဆၢဒိၣ် 5 အပူၤန့ၣ် ပကထံၣ်ဘၣ်ဒၣ်ဖိသၣ်မုၣ်ဖိတဂၤအံၤအဂ့ၢ်လီၤ. ဆိဒီးမ့ၢ်ဒၣ်ဖိသၣ်မုၣ်ဖိလၢဘၣ်လဲၤကဲကုၢ်လီၤ. တဒိးန့ၢ်တၢ်အခွဲးအယာ်ဘၣ်. ဘၣ်သ့ၣ်သ့ၣ်တမၤန့ၢ်စ့ၢ်ကီးတၢ်အဲၣ်တၢ်ကဟုကယာ်ဘၣ်. ဖဲတၢ်ဘၣ်အဘၣ်ထွဲဒီးဟံၣ်ခိၣ်ဃီခိၣ်ဟံၣ်ကစၢ်သ့ၣ်တဖၣ်အခါနာ်က့ဒီး, ဘၣ်သ့ၣ်သ့ၣ်တၢ်ကဒူအီၤတီၢ်အီၤ, တၢ်ကလၢ်ဘဲဘီကသီၣ်လီၤ. သနာ်က့ဒီး ဖဲအဝဲထံၣ်ဝဲဒၣ် ဟံၣ်ကစၢ်တဂၤအတၢ်ကီတၢ်ခဲလၢအမ့ၢ်ဝဲဒၣ်တၢ်ဆါအၢန့ၣ်, ဖိသၣ်မုၣ်ဖိတဂၤအံၤကဲထီၣ်က့ၤဝဲဒၣ် တၢ်ဆိၣ်ဂ့ၤလၢအတၢ်ဘၣ်ထွဲဒီးအဟံၣ်ကစၢ်န့ၣ်လီၤ. အဃိဒီးတနံၤအံၤပဝဲသ့ၣ်တဖၣ် ဖိသၣ် ပမ့ၢ်ထံၣ်အီၤ လၢတၢ်ထံၣ်လၢအတလီၤပလိာ်ဒံးဒီးကစၢ်ခရံာ်အတၢ်ထံၣ်သ့ၣ်တဖၣ်အံၤန့ၣ်ဒီး, ပကမၤဘၣ်လိာ်က့ၤအီၤဒ်ကစၢ်ခရံာ်ထံၣ်ဝဲအသိး, ဖဲလၢကစၢ်ခရံာ်အတၢ်ဘၣ်ထွဲဒီးဖိသၣ်န့ၣ်ဒီး, ဝဲဒၣ်သးအိၣ်ဝဲ, ပကသးအိၣ်ဖိသၣ်သ့ၣ်တဖၣ် အဂ့ၢ်ဒ်လဲၣ်, မုၢ်တနံၤ ဖိသၣ်သ့ၣ်တဖၣ်အံၤတမ့ၢ်ဖိသၣ်ဘၣ်. ယသ့ၣ်နီၣ်စ့ၢ်ကီးဝဲဒၣ်ယဒိၣ်ကၠံတဂၤလီၤ. အဝဲဘၣ်ထွဲဒီးယၤ, အဝဲဒ်တအိၣ်လၢၤဘၣ်. ဖဲန့ၣ်အခါယအိၣ် 13, 14 ဖိ, အဝဲအမဲာ်မံဟံးန့ၣ် က့ၤဟုၣ်လီၤဒၣ်အပၢ်အဒီပုၢ်ဝဲၢ်လီၤ. မ့ၢ်ထံၣ်ယၤဘီဘှံးတတဲအီၤဒီး, ဘီတဲဒၣ် ဒိယံၤတဲ, ဘၣ်မနုၤအဃိသတးလၢခွါတဃူအံၤလီၤနၤလဲၣ်န့ၣ် နသ့ၣ်ညါ, တဲနၤနဖိသၣ်မး, ခဲကမုၢ်တနံၤခွါဃူမ့ၢ်တကဲဂ့ၤမ့ၢ်တကဲန့ၣ်, နကဒိၣ်ထီၣ်လီၤမး, နမ့ၢ်ဒိၣ်ပှဲၤဒီးဒုၣ်ဒီးဒ့လီၤ ခွါမၤနၤမးတနၢၤန့ၣ်, အဃိခဲခွါဃူအံၤလီၤလၢဝဲသးပှၢ်လီၤ, မ့မ့ၢ်ပှၤဖိသၣ်ခွါတဃူအံၤလီၤဘၣ် ဒီးမ့ၢ်စ့ၢ်ကီး, အဝဲမ့ၢ်ဟဲထံၣ်အီၤဖိသၣ်အပှ့ၤဒုးအဝဲကိးအါရ့ဝဲဒၣ်, အမဲာ်မ့ၢ်ဟံးအါ အဲၣ်ပှၤဖိသၣ်ဝဲ, နာ်က့မ့ၢ်ပှၤသးပှၢ်ထံၣ်တဘီဃူအံၤလီၤဝဲလီၤ. တၢ်လၢယအဲၣ်ဒိးတဲန့ၣ်ဒီး ဖိသၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်ဒိၣ်မးလီၤ. မ့ၢ်ဝဲဒၣ်ဟီၣ်ခိၣ်အဆၣ်ဖိသ့ၣ်တဖၣ် လၢကကပီၤထီၣ်ဝဲလီၤ. မ့ၢ်ဝဲဒၣ်ဟီၣ်ခိၣ်အဖီဖိသ့ၣ်တဖၣ် လၢကဒုးနၢမူဟီၣ်ခိၣ်ဒီး ပှၤလၢအဘၣ်ထွဲဒီးအီၤလီၤ. တနံၤအံၤဆၣ်ဖိသ့ၣ်တဖၣ် ကကပီၤထီၣ်အဂီၢ်, မူဒါအိၣ်လၢပဝဲသ့ၣ်တဖၣ် ဒ်ကစၢ်ခရံာ် ကဟုကယာ်ပာ်ဖျါထီၣ်အတၢ်အဲၣ်အသိး, ပကဘၣ်ပာ်ဖျါထီၣ်ပတၢ်အဲၣ်တၢ်ကဟုကယာ်, ဒ်ကစၢ်ခရံာ်ပာ်ဖျါထီၣ် တၢ်ဟ့ၣ်တၢ်အခွဲးအယာ်လၢဖိသၣ်အသိး, ပကဟ့ၣ်သကိးတၢ်အခွဲးအယာ်လၢဖိသၣ်, ဒီးဆၢဂ့ၤဆၢဝါအီၤဘါထုကဖၣ်လၢအဂီၢ်, အဂ့ၢ်ဒ်လဲၣ်, ဟီၣ်ခိၣ်အဝဲအံၤ ကမုာ်ထီၣ်က့ၤအဂီၢ် ပဝဲပမၤတသ့ဘၣ်. ဘၣ်ဆၣ်ဒ်သိးဟီၣ်ခိၣ်အံၤကဃံကလၤအဂီၢ်, တၢ်လၢပမၤအီၤသ့န့ၣ်ဒီးမ့ၢ်ဒၣ် ပဘၣ်ဒုးဒိၣ်ထီၣ်က့ၤဖိသၣ်သ့ၣ်တဖၣ် လၢကမ့ၢ်က့ၤမုၢ်တနံၤခိၣ်နၢ်မူဒါအိၣ်လၢပစုပူၤ, ဖိသၣ်မ့ၢ်ဒၣ်ကပံာ်အပပှဲၤဖိလီၤ. ကပံာ်ဖိတလိာ် လၢအိၣ်လၢပစုပူၤ, ပမ့ၢ်တ့အီၤလၢမူခိၣ်ကလူးအဂီၢ်န့ၣ်ဒီး ကကဲထီၣ်မူခိၣ်ကလူးလီၤ. ဘၣ်ဆၣ်ပမ့ၢ်တ့အီၤလၢမုၣ်ကီၤလံၢ်အဂီၢ်န့ၣ်ဒီး ကမ့ၢ်က့ၤတၢ်ဆိၣ်အၢလၢပဂီၢ်ဒီး ကကဲထီၣ်ဝဲဒၣ် တၢ်ကီတၢ်ခဲလၢပဂီၢ်လီၤ. အဃိဒီး ပဝဲကိးဂၤဒဲး ပတပူၤဒီးဖိသၣ်ဘၣ်. ပတၢ်ပာ်ဖျါထီၣ်တၢ်အဲၣ်တၢ်သးအိၣ်လၢဖိသၣ် သုတမ့ၢ်တၢ်အိၣ်ဖျါလၢအခိတဂ့ၤ. မ့မ့ၢ်တခီကမ့ၢ် လၢသူၣ်ကံၢ်သးလဲဒ်ကစၢ်ခရံာ်တၢ်ပာ်ဖျါထီၣ်အသိး, ဒီးပကမ့ၢ်ပှၤသ့ၣ်တဖၣ်လၢ ထီဘိဒီးထီဘိဘါထုကဖၣ်ဆၢဂ့ၤဆၢဝါဖိသၣ်သ့ၣ်တဖၣ်, အဂ့ၢ်ဒ်လဲၣ် မုၢ်မဆါတနံၤဖိသၣ်ဘၣ်အိၣ်လၢ တၢ်ဃံတၢ်စ့, ဘၣ်အိၣ်လၢကျဲကပူၤကျဲကပၤ, ဘၣ်ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးအိၣ်ဒံးအါမးလီၤ. ပမၤစၢၤအီၤလၢပဂံၢ်ပဘါ, ပလဲၤရ့လိာ်ဘၣ်ထွဲဒီးအဝဲသ့ၣ်တဖၣ်ဘူးဘူးတံၢ်တံၢ်မ့ၢ်တန့ၢ်ဘၣ်ဆၣ် လၢတၢ်ထုကဖၣ်ဆၢဂ့ၤဆၢဝါက့ၤ, ဒီးယွၤလၢအမူဝဲလၢအထံၣ်တၢ်ခဲလၢာ်တဂၤ မၤဝဲသ့လီၤ. အဃိဒီး ပကမ့ၢ်သကိးခိၣ်နၢ်အဂ့ၤကတၢၢ်, ဒ်ခရံာ်မၤယုၤစၢၤပှၤအသိး, ပကမ့ၢ်ပှၤလၢမၤယုၤက့ၤဖိသၣ်သ့ၣ်တဖၣ်န့ၣ် မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးသးတဆံးတက့ၢ်လၢဘၣ်ထွဲဒီးဖိသၣ်အဂ့ၢ် လၢတနွံအံၤဒ်မ့ၢ်ဖိသၣ်အမုၢ်နံၤအသိးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီး ဆိၣ်ဂ့ၤဘၣ်က့ၤပဝဲတဂၤဒီးကိးဂၤဒဲးန့ၣ်တက့ၢ်. တၢ်ဘျုး တၢ်ဘျုးဒိၣ်မး ပစံးဘျုးဘၣ်က့ၤ ပဝဲၢ်သရၣ်လၢမုၢ်တဂီၤအံၤလၢတၢ်ဟ့ၣ်ခီဟ့ၣ်နီၤ ဒီးပနာ်သပှၢ်ကတၢၢ်လၢကဲထီၣ်မးသးတၢ်ဂံၢ်တၢ်ဘါ လၢကမူဆိၣ်မူဆိၣ်ဂ့ၤ လၢတၢ်အိၣ်မူခါဆူမဲာ်ညါစ့ၢ်ကီးန့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ် ခီဖျိပဒီပုၢ်ဝဲၢ်လၢအိၣ်လၢကၠိကရၢသ့ၣ်တဖၣ် စံးဘျုးဘၣ်က့ၤ ပဒီပုၢ်ဝဲၢ်လၢအသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. တၢ်ခဲလၢာ်အဖီခိၣ် ပစံးဘျုးက့ၤကစၢ်ယွၤအဘျုးဖးဒိၣ်မး, ဒ်ပဃ့တ့ၢ်လံကစၢ်အသိး, ကစၢ်အိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ, စးထီၣ်လၢအခီၣ်ထံးအခၢၣ်သးတုၤကတၢၢ် ပစံးသ့ဝဲဒၣ်လဲၤသးအဂ့ၢ်အဂီၢ်ဘၣ်ဘျီးဘၣ်ဒါ, အဃိဒီးပစံးဘျုးက့ၤကစၢ်ယွၤအဘျုးဖးဒိၣ်နီၢ်မး, ဃုာ်ဒီး ပှၤလၢမၤသကိးတၢ်လၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ, ပဝဲၢ်သရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, ပဒီပုၢ်ဝဲၢ်သ့ၣ်တဖၣ်လၢအသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ, ဃုာ်ဒီး ပဒီပုၢ်ဝဲၢ်သရၣ်မုၣ်လၢ ဖီၣ်န့ၢ်ပှၤ စဲးဖီကၤ ဒီးရၤလီၤယွၤအကလုၢ်, ဒီးပှၤလၢအဒိတၢ်ဂီၤမူကိးဒံနီၢ်ဂၤဒဲးသ့ၣ်တဖၣ်, ပစံးဘျုးဆၢဂ့ၤဆၢဝါလၢကစၢ်ယွၤကဆိၣ်ဂ့ၤ ဒီးသူၣ်လၢ်ဒံးလၢဘီမုၢ်တၢ်သးခုကစီၣ် အါန့ၢ်ဒံးအလီၢ် မ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. မုၢ်တဂီၤအံၤ ပှၤလၢကဘါထုကဖၣ် မ့ၢ်ဝဲဒၣ်ပပၢ်သရၣ်ဒိၣ်ခိၣ်ဖးစ့လီၤ. အဃိဒီး မုၢ်တဂီၤအံၤ ပကသ့ၣ်နီၣ်ထီၣ် ပှၤလၢအချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဒီးပှၤလၢအိၣ်ဒီးနီၢ်ခိ တၢ်ဂံၢ်စၢ်ဘါစၢ်, ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ နံၣ်သးခု, ဒီးပှၤလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ် ဒီးလၢတၢ်ဆူးတၢ်ဆါအမၤတံာ်တာ်သ့ၣ်တဖၣ်, ပကသ့ၣ်နီၣ်ထီၣ်ဘါထုကဖၣ်, ဒီးဒ်န့ၣ်အသိး ပကသ့ၣ်နီၣ်စ့ၢ်ကီး ပှၤလၢအိၣ်ဒီးတၢ်လဲၤတၢ်က့ၤလၢတနံၤအံၤ, လီၤဆီဒၣ်တၢ် ပပၢ်သရၣ်ဒိၣ်, ဒီးပတံၤဒဲ, ဒီးပၢ်သး, ဖိဃီဖိဒူၣ်ဖိထၢဖိ သ့ၣ်တဖၣ်လၢအတၢ်လဲၤ လၢခွ့ယဲၢ် တၢ်မၤလိဖီခိၣ်, တၢ်လဲၤဟ့ၣ်တၢ်သိၣ်လိ, ကစၢ်ယွၤကစိာ်ဆှၢ, ဒီး တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်ခဲလၢာ်, ကစၢ်သးမုၣ်စီဆှံ ကမၤတၢ်လၢအပူၤမျးကယၤပှဲၤပှဲၤ, မ့ၢ်ပၢ်သရၣ်ကသ့ၣ်နီၣ်ထီၣ်ဘါထုကဖၣ်, ဒီး ဟါ 4 နၣ်ရံၣ်အိၣ်စ့ၢ်ကီးဒီးမိၢ်ခရံာ်တၢ်အိၣ်ဖှိၣ်, တၢ်မၤလိကစၢ်ယွၤအကလုၢ်ကထါ, လၢမ့ၢ်ဝဲဒၣ်တၢ်အိၣ်ဖှိၣ် Church Bible Study အသိးန့ၣ်ဒီး ပကသ့ၣ်နီၣ်ထီၣ်ဘၣ်က့ၤဝဲဒၣ် လၢဟါခီတၢ်ရဲၣ်တၢ်ကျဲၤခဲလၢာ်, ဒီးပကသ့ၣ်နီၣ်ထီၣ်ဘၣ်စ့ၢ်ကီးဒ် ပမိၢ်ပၢ်ခိၣ်နၢ်ခဲလၢာ်လၢအလီၢ်အကျဲသနၢၣ်ဒၣ်ဝဲလၢမၤသကိးတၢ်လၢမိၢ်ခရံာ်တၢ်အိၣ်ဖှိၣ်ပူၤ, ပပၢ်ဒ်သးမုၣ်စီဆှံထိးဘၣ်အသိး, ဒ်ပပာ်ဖျါထီၣ်သ့ၣ်တဖၣ်အသိးစ့ၢ်ကီးနာ်က့န့ၣ်န့ၣ်, ဘါထုကဖၣ်သ့ဝဲဒၣ်စ့ၢ်ကီးန့ၣ်လီၤ. ပတချုးလဲၤလၢတၢ်ထုကဖၣ်ဒံးဘၣ်ဒီးန့ၣ်, ပကရူၢ်သကိး ပမၤထီၣ်အလံာ်စီဆှံ, ဒီးပကသးဝံၣ်ဝဲဒၣ်တၢ်ထုကဖၣ်အဆၢကတီၢ်တၢ်သးဝံၣ်, ဒီးပပၢ်သရၣ်ခိၣ်ဖးစ့ အဝဲကဘါထုကဖၣ်, ဒီးမ့ၢ်ဝံၤန့ၣ်ဒီး ပကဆီၣ်ထွဲက့ၤလၢကစၢ်ခရံာ်အသိၣ်လိပှၤတၢ်ထုကဖၣ်, ဒီးမၤကတၢၢ်က့ၤဝဲဒၣ်လၢဆူနးပသးခုကလ့ထီၣ်မ့ၢ်, မ့ၢ်ဝံၤန့ၣ်ဒီး ပပၢ်သရၣ်ဒိၣ်ခိၣ်ဖးစ့ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်လၢခံကတၢၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢဖိ ထုကဖၣ် ပယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမံၤ ဘၣ်ပျၢ် ကယဲၢ်ယသး လီၤတၢ် တၢ်ဂုၤ တၢ်ကျဲၤ မ့ၢ်ဘၣ်ယၤနီၣ် ဒ် တၢ်လ့ပစီ ယမုၢ်လၢ်တၢ် မ့ၢ်တၢ် တၢ်ထုကဖၣ်အဆၢကတီၢ် ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤအဟၢဂၤလီၤ. တၢ်မၤစၢၤန့ၣ်ဟဲလၢယွၤလၢအတ့လီၤ မူခိၣ်ဒီးဟီၣ်ခိၣ်တဂၤဧိၤန့ၣ်လီၤ. ပၢ်သးဘိစီဆှံဧၢ, ပစံးဘျုးနၤလီၤ. မ့တမ့ၢ်လၢနၤ, မ့တမ့ၢ်လၢနတၢ်ဆိၣ်ဂ့ၤ, မ့တမ့ၢ်လၢနတၢ်အဲၣ်တၢ်ကွၢ်န့ၣ်ဒီး ပမူဝဲလၢဟီၣ်ခိၣ်ချၢအံၤတသ့လံတက့ၢ်ဘၣ်. ဒီးပသ့ၣ်ညါစ့ၢ်ကီးလၢမုၢ်ဂီၤနၣ်ရံၣ်အံၤ နဟ့ၣ်န့ၢ်သးပှၤကလံၤထံးသီၣ်ဂီၤ ဒီးတၢ်ခွဲးတၢ်ယာ်တၢ်ဆိၣ်ဂ့ၤ, ဒီးပသူၣ်ဃီၣ်ဘၣ်ပသးလၢကစၢ်ခီၣ်ထံးမဲာ်ညါ အိၣ်ဒီးတၢ်ဆိၣ်ဂ့ၤတမံၤဃီလၢ ကစၢ်ဘျုးထူဖိးတီၤကစၢ်တၢ်ဆိၣ်ဂ့ၤအသိးန့ၣ်ဒီး ပစံးထီၣ်ပတြၢၤနမံၤစီဆှံစ့ၢ်ကီးလီၤ. ပသ့ၣ်ညါဘၣ်လၢပတၢ်အိၣ်မူတဂီၤဘၣ်တဂီၤ နဟ့ၣ်ပှၤမုၢ်နံၤအသီ, တၢ်အိၣ်မူအသီ, တၢ်ဆၢကတီၢ်အသီ, တၢ်ဆိၣ်ဂ့ၤအသီလၢပကအိၣ်မူ, ဒီးကစၢ်ဆၢတ့ၢ်ဒံးပှၤလၢတနံၤဘၣ်တနံၤတသီဘၣ်သီအသိးန့ၣ်ဒီး ပသ့ၣ်ညါဘၣ်လၢမုၢ်တဂီၤအံၤစ့ၢ်ကီး မ့ၢ်တၢ်အသီလၢပဂီၢ်လီၤ. ပဒိးန့ၢ်စ့ၢ်ကီးတၢ်ခွဲးတၢ်ယာ်တၢ်ဆိၣ်ဂ့ၤလၢနဘျုးထူဖိးတီၤလၢကစၢ်တၢ်သးခု ကစီၣ်ဒ်အမ့ၢ်ကစၢ်ကလုၢ်ကထါလၢမုၢ်ဂီၤနၣ်ရံၣ်အံၤ ပဒိးန့ၢ်စ့ၢ်ကီးအသိး ပစံးထီၣ်ပတြၢၤနမံၤစ့ၢ်ကီးန့ၣ်လီၤ. ဆိၣ်ဂ့ၤလၤဘၣ်ပှၤလၢမုၢ်ဂီၤနၣ်ရံၣ်အံၤ ပတၢ်ဟဲသူၣ်ဘိၣ်ဃီၣ်သးလၢကစၢ်ခီၣ်ထံးမဲာ်ညါ ပတၢ်လၢတၢ်ပှဲၤတအိၣ်သနာ်က့ ဒီဖိယ့ၣ်ၡူးအသွံၣ်လၢအတၢ်အုၣ်က့ၤခီၣ်က့ၤပှၤ ဒီးပကြၢးအဘၣ်လၢကစၢ်ခီၣ်ထံးမဲာ်ညါလၢတၢ်ဆိၣ်ဂ့ၤစ့ၢ်ကီးန့ၣ်ဒီး မ့ၢ်ဒၣ်နဘျုးလီၤ. မ့ၢ်ဒၣ်နတၢ်ဟ့ၣ်ပှၤတၢ်ခွဲးတၢ်ယာ်ဒီးတၢ်ဆိၣ်ဂ့ၤအသိးဒီးပစံးဘျုးနၤလီၤ. ဒ်န့ၣ်အသိး ကစၢ်ဆၢစ့ၢ်ကီးပတၢ်အိၣ်မူ ဒီးလံာ်မးသဲ အဆၢဒိၣ် 18 အဆၢဖိ 20 န့ၣ်ဒီးစံးကဒီးဝဲလၢ သုမ့ၢ်အိၣ်ဒီးသးတဖျၢၣ်ဃီ, ဒီးယအိၣ်ဒီးသုလီၤအသိးန့ၣ်ဒီး ပစံးထီၣ်ပတြၢၤနမံၤလီၤ. မုၢ်ဂီၤနၣ်ရံၣ် ပဟဲဃီၤလၢကစၢ်ခီၣ်ထံးမဲာ်ညါလၢပတၢ်ထုကဖၣ်, တမ့ၢ်တၢ်မၤဝံတၢ်အမံၤဘၣ်, တမ့ၢ်တၢ်သီၣ်ဝံကလၤ လၢကစၢ်ခီၣ်ထံးမဲာ်ညါဘၣ်. မ့ၢ်နီၢ်နီၢ်လၢနအိၣ်ဒီးပှၤဒီးနမ့ၢ်ယွၤလၢအဆိၣ်ဂ့ၤဒီးအံးကွၢ်တ့ၢ်လံ ဒိကနၣ်ပတၢ်ထုကဖၣ်ဒီးဆၢတ့ၢ်လံ. ဒ်န့ၣ်အသိးပလ့ၤဘၣ်စ့ၢ်ကီးကစၢ်တၢ်အဲၣ် ပထံၣ်ဘၣ်ယွၤအဘျုးလၢယွၤလၢအမူ, မူလၢပပူၤလၢကစၢ်တၢ်စိာ်ဆၢခီဖျိပှၤ လၢသူၣ်လၢသး လၢတၢ်အံးတၢ်ကွၢ်တၢ်ပၢတၢ်ဆှၢ လၢပှဲၤမွဲၣ်ပှဲၤနၤလၢပတၢ်ထံၣ်အသိးန့ၣ်ဒီး ပစံးထီၣ်ပတြၢၤနမံၤစီဆှံစ့ၢ်ကီးလီၤ. မုၢ်ဂီၤနၣ်ရံၣ်အံၤ ပသ့ၣ်ညါဘၣ်စ့ၢ်ကီးလၢကစၢ်ဆိၣ်ဂ့ၤစ့ၢ်ကီး တနီၤတၢ်အိၣ်ဖှိၣ်သ့ၣ်တဖၣ်အိၣ်စ့ၢ်ကီးဒီး တၢ်ဘူၣ်သကိးဘါသကိးတၢ် တၢ်ထုကဖၣ်စ့ၢ်ကီးလီၤ. ကစၢ်ကဆၢစ့ၢ်ကီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢဟီၣ်ခိၣ်ဒီဘ့ၣ် လၢပှၤလၢအဃုနၤဒီးမ့ၢ်တၢ်ဆိၣ်ဂ့ၤအသိးန့ၣ်ဒီး မ့ၢ်တၢ်ဆိၣ်ဂ့ၤနီၢ်နီၢ်ကသ့စရီမၤစၢၤစ့ၢ်ကီးပှၤတက့ၢ်. ကစၢ်ခရံာ်နီၢ်ကစၢ်ဒၣ်ဝဲဟဲလီၤလၢဟီၣ်ခိၣ်ချၢန့ၣ်ဒီးပထံၣ်ဘၣ်လၢ လံာ်မၤကူးအဆၢဒိၣ် 1 အဆၢဖိ 35 န့ၣ်ဒီး ဂီၤထီၣ်သီ လဲၤလၢပှၢ်မုၢ်ကနၢဒီးဘါထုကဖၣ်ဝဲလီၤ. အဃိသတးဒီးပၢ်ယွၤဧၢ, ပစံးထီၣ်ပတြၢၤဘၣ်နမံၤ သိဖိယ့ၣ်ၡူးလၢတၢ်ဟ့ၣ်ဒုးတဲာ်ဘၣ်, ဒီးပဝဲသ့ၣ်တဖၣ်စ့ၢ်ကီး ပဒိးန့ၢ်စ့ၢ်ကီးတၢ်ခွဲးတၢ်ယာ်လၢကစၢ်ခီၣ်ထံးမဲာ်ညါဒီး ပမၤထွဲဘၣ်အသိးန့ၣ်ဒီး ကစၢ်ကဆိၣ်ဂ့ၤစ့ၢ်ကီးတၢ်ထုကဖၣ်သ့ၣ်တဖၣ်, တၢ်သူၣ်ဘိၣ်ဃီၣ်သးသ့ၣ်တဖၣ် ကမ့ၢ်ဒၣ်ဝဲတၢ်ဆိၣ်ဂ့ၤလၢတၢ်အိၣ်မူကသ့စရီမၤစၢၤစ့ၢ်ကီးပှၤတက့ၢ်. မုၢ်ဂီၤနၣ်ရံၣ်အံၤ ဒ်မ့ၢ်ခရံာ်တၢ်အိၣ်ဖှိၣ်ဆီၣ်တံၢ်သီ ပဟဲဘူၣ်သကိးဘါသကိးဘၣ်တၢ် ကစၢ်ဖိခွါ သရၣ်ဒိၣ်ဒီး တံၤဖိသကိးဖိသ့ၣ်တဖၣ် လဲၤလီၤလၢဝ့ၢ်တကူၣ် ခီဖျိလၢခဝံၡၢၣ် တၢ်ဖံးတၢ်မၤ တၢ်သိၣ်လိနဲၣ်လိ ကျဲဟူပူၤကစၢ်ကအိၣ်ဒီးအီၤ, ကစၢ်ကဆၢစ့ၢ်ကီးတံၤဖိသကိးဖိကိးနီၢ်ဂၤဒဲး ဒီးသိလ့ၣ် ဒီးတၢ်လဲၤတၢ်က့ၤ တၢ်ဖံးတၢ်မၤ ကမ့ၢ်ဒၣ်ဝဲတၢ်မူမၤလၤကပီၤဘၣ်နၤ, ဒီးကဟဲက့ၤဘၣ်လၢတၢ်သူၣ်ခုသးခုအလၢအပှဲၤကသ့စရီမၤစၢၤစ့ၢ်ကီးပှၤတက့ၢ်. ဆၢစ့ၢ်ကီးခရံာ်တၢ်အိၣ်ဖှိၣ် ပှၤလၢအမၤသကိးတၢ် သရၣ်မုၣ်သ့ၣ်တဖၣ်အိၣ်အါမးလီၤ. ကစၢ်ကဆၢစ့ၢ်ကီးအဝဲသ့ၣ်အတၢ်အိၣ်မူ ဒီးကစၢ်ကအံးကွၢ်စ့ၢ်ကီး ဟံၣ်ဖိဃီဖိဒူဖိထၢဖိသ့ၣ်တဖၣ်တဒူၣ်ဘၣ်တဒူၣ်လၢအဝဲသ့ၣ်အတၢ်အိၣ်မူ ခီဖျိလၢကစၢ် အံးကွၢ်တ့ၢ်လံ ဆိၣ်ဂ့ၤတ့ၢ်လံအသိးန့ၣ် ကမ့ၢ်ဝဲတၢ်သးခုကသ့စရီမၤစၢၤစ့ၢ်ကီးပှၤတက့ၢ်. တၢ်အိၣ်ဖှိၣ်ပူၤစ့ၢ်ကီး ကျိကွၢ်အိၣ်အါမံၤလီၤ. ပိာ်ခွါကရၢ ပိာ်မုၣ်ကရၢ ဖိဆံးကရၢ သးစၢ်ကရၢသ့ၣ်တဖၣ်အိၣ်စ့ၢ်ကီးလီၤ. ပိာ်မုၣ်ကရၢလၢတၢ်ထုကဖၣ်, မိၢ်သ့ၣ်တဖၣ်တၢ်ထုကဖၣ်န့ၣ်ဒီး ကဟဲက့ၤတၢ်ဆိၣ်ဂ့ၤလၢတၢ်အိၣ်ဖှိၣ်ဒီးတၢ်ဖံးတၢ်မၤဒီးဒူဖိထၢဖိသ့ၣ်တဖၣ်အဂီၢ်အသိးဒီး ကစၢ်ကဆၢစ့ၢ်ကီး ပၢ်သ့ၣ်တဖၣ်လၢအဝဲသ့ၣ်တၢ်တီခိၣ်ရိၣ်မဲဒီး ပိာ်ခွါကရၢအဝဲသ့ၣ်တၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်စ့ၢ်ကီး ကမ့ၢ်ဒၣ်ဝဲ တၢ်ဆိၣ်ဂ့ၤလၢဟံၣ်ခိၣ်ဃီခိၣ်သ့ၣ်တဖၣ်အတၢ်အိၣ်မူဒီး ကကဲဘျုးက့ၤလၢဟံၣ်ဖိဃီဖိ ဒူဖိထၢဖိအဂီၢ်ကသ့စရီမၤစၢၤစ့ၢ်ကီးပှၤတက့ၢ်. ပၢ်ယွၤဧၢ, ဒ်န့ၣ်အသိး သူၣ်ဘီၣ်သးစၢ်သ့ၣ်တဖၣ် မုၢ်တနံၤအံၤန့ၣ်ဒီး ပဘၣ်ဘၣ်ယိၣ်လၢအဝဲသ့ၣ်အဂီၢ်လီၤ. အတၢ်အိၣ်မူဒီးအတၢ်လဲၤတၢ်က့ၤသ့ၣ်တဖၣ် တမ့ၢ်တၢ်အညီလၢဟီၣ်ခိၣ်ချၢ လၢပထံကလီၢ်ကီၢ်ပူၤဘၣ်. ဖိသၣ်ဒီးပၢ်ယွၤဧၢ, နမ့ၢ်ကလဲၤဃုာ်တၢ်ဒီးအဝဲသ့ၣ် နက့ၤကွၢ်ပၢဆှၢဆိၣ်ဂ့ၤစ့ၢ်ကီးအဝဲသ့ၣ်အတၢ်အိၣ်မူ, နကစၢ်သူၣ်ဒဲဝးတရံးဒီးကပၢဆှၢစ့ၢ်ကီးအဝဲသ့ၣ်အတၢ်အိၣ်မူပူၤစ့ၢ်ကီး, ကထံၣ်ဘၣ်ယွၤအတၢ်ဆိၣ်ဂ့ၤ, ဒီးကမ့ၢ်ဖိလံၤသ့ၣ်တဖၣ်လၢအဝဲသ့ၣ်အတၢ်အိၣ်မူကပာ်ဒိၣ်နၤဒီးလဲၤတၢ်ဒီးနၤကသ့ဆိၣ်ဂ့ၤမၤစၢၤစ့ၢ်ကီးပှၤတက့ၢ်. ဆိၣ်ဂ့ၤစ့ၢ်ကီးဖိဆံးသ့ၣ်တဖၣ် တၢ်မူလၢတၢ်ဒိၣ်ထီၣ်ကျဲ, ဒီးမုၢ်တနံၤအံၤစ့ၢ်ကီး တၢ်မၤလိ 1026, 17 စးထီၣ်အသးလံ. ပၢ်ယွၤမ့ၢ်ကလဲၤဃုာ်ဒီးဖိလံၤသ့ၣ်တဖၣ်အတၢ်အိၣ်မူလၢတၢ်မၤလိမၤဒိး, တၢ်သိၣ်လိနဲၣ်ယုာ်သ့ၣ်တဖၣ်အဖီခိၣ်, အိၣ်ဒီးတၢ်ဆိၣ်ဂ့ၤဒီးကဝံၤအကဲဝဲလၢတနံၤအံၤတၢ်အိၣ်မူ, ဒီးကဒိးန့ၢ်စ့ၢ်ကီးတၢ်လၤကပီၤ ဒီးကဆိဖျိဘၣ်ဝဲကသ့အီၤန့ၣ်ဒီး ဆိၣ်ဂ့ၤမၤစၢၤစ့ၢ်ကီးပှၤတက့ၢ်. ဒ်သိးလၢတၢ်အိၣ်ဖှိၣ်ပူၤစ့ၢ်ကီးလီၤ. ပသ့ၣ်နီၣ်စ့ၢ်ကီးပှၤလၢအမံတူာ်ပှၤတီၤ, ပှၤလၢအအိၣ်ဒီးတၢ်ဆူးတၢ်ဆါ, ပှၤလၢအအိၣ်ဒီးတၢ်ကီတၢ်ခဲသ့ၣ်တဖၣ်အိၣ်စ့ၢ်ကီးလီၤ. ပၢ်ယွၤဧၢ, နမ့ၢ်ကလဲၤဃုာ်ဒီးအဝဲသ့ၣ်ကိးနီၢ်ဂၤဒဲး, ကဘျံးဘၣ်လၢတၢ်ကီတၢ်ခဲတၢ်ကွၢ်ဆၢၣ်မဲာ်န့ၣ်သ့ၣ်တဖၣ်လၢကစၢ်ဂံၢ်ဘါကသ့ဆိၣ်ဂ့ၤမၤစၢၤစ့ၢ်ကီးပှၤတက့ၢ်. နကလုၢ်ကထါစံးဝဲ ပှၤလၢအမုၢ်လၢ်တၢ်လၢယွၤ ပှၤလၢအဃုယွၤန့ၣ် ဘၣ်ဆိၣ်ဂ့ၤလီၤ. အသိးန့ၣ်ဒီးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ်န့ၣ်ဒီး ကမ့ၢ်ဒၣ်ဝဲ တၢ်ကျ့ထီၣ်မဲာ်ဆူကစၢ်, ဒီးကဒိးန့ၢ်စ့ၢ်ကီးတၢ်သူၣ်မံသးမုာ် ကမၤနၢၤတၢ်ကသ့ဆိၣ်ဂ့ၤမၤစၢၤစ့ၢ်ကီးပှၤတက့ၢ်. လၢကၠိကရၢၢ်ပူၤလီၤ. ဒူၣ်ဖိထၢဖိသ့ၣ်တဖၣ်တနီၤဘၣ်ဟဲအိၣ်ကတုၤဝဲ, ဒီးကစၢ်ကဆှၢစ့ၢ်ကီးအဝဲသ့ၣ်အတၢ်အိၣ်မူ, ဒီးကစၢ်က့ၤကွၢ်စ့ၢ်ကီး, ဒီးပထံလီၢ်ကီၢ်ပူၤမ့ၢ်ဂ့ၤ, ထံလီၢ်ကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်တၢ်ဒုးတၢ်ယၤတၢ်ကီတၢ်ခဲလီၤ. မုၢ်တနံၤန့ၣ်ဒီးပသ့ၣ်ညါဘၣ်လၢ မုၢ်နံၤခံကတၢၢ် ကစၢ်ကလုၢ်ကထါသ့ၣ်တဖၣ်လၢထီၣ်ပှဲၤထီၣ်ဝဲ, အိၣ်ဒီး တၢ်သဘံၣ်ဘူၣ်သ့ၣ်တဖၣ်, တၢ်ဆူးတၢ်ဆါသ့ၣ်တဖၣ်, ကလံၤထံးသဝီသ့ၣ်တဖၣ်လၢတဘၣ်လီၢ်ဘၣ်တစး တၢ်သ့ၣ်တဖၣ်ခဲလၢာ်ခဲဆ့န့ၣ် နစံးပာ်တ့ၢ်လံ. အဃိသတးဒီးပသ့ၣ်ညါဘၣ်စ့ၢ်ကီးလၢပတၢ်အိၣ်မူ, ပကမ့ၢ်ပှၤသ့ၣ်တဖၣ်လၢသန့ၤသးလၢနၤ, တၢ်ထူၣ်ဖျဲးအကျဲဒီးတၢ်ကီတၢ်ခဲတၢ်မၤနၢၤတၢ်န့ၣ်အိၣ်လၢနစုပူၤလီၤ. မ့မ့ၢ်လၢပနီၢ်ခိဒၣ်ဝဲ, လၢပတၢ်ဂံၢ်တၢ်ဘါဒၣ်ဝဲ, လၢပတၢ်ကူၣ်တၢ်ဆးဒၣ်ဝဲန့ၣ်ဒီး ပကလဲၤခီဃီၤဟီၣ်ခိၣ်အံၤန့ၣ် တမ့ၢ်တၢ်အညီလၢပဂီၢ်နီတစဲးဘၣ်. အဃိသတးဒီးပၢ်ယွၤဧၢ, နကဟ့ၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်ပၢတၢ်ဆှၢ, တၢ်လၢတၢ်ကွၢ်ဆၢၣ်မဲာ်အဖီခိၣ်သ့ၣ်တဖၣ်, ပသုတလီၤဘှါတဂ့ၤ, ပသုတသးဟးဂူာ်ဟးဂီၤတဂ့ၤ. မ့ၢ်ဃီပကမ့ၢ်ပှၤသ့ၣ်တဖၣ်လၢသန့ၤသးလၢနၤ, အဂ့ၢ်ဒ်လဲၣ်န့ၣ်ဒီး ဟီၣ်ခိၣ်အံၤန့ၣ် မ့ၢ်နပၢလီၤ, မ့ၢ်နစုလီၢ်ခီၣ်ခိၣ်လီၤ, မ့ၢ်နတၢ်အံးတၢ်ကွၢ်လီၤ. စိၤသ့ၣ်တဖၣ်အခိၣ်ဖီခိၣ်စ့ၢ်ကီးန့ၣ်ဒီး အိၣ်ဒီးနစုပူၤစ့ၢ်ကီးန့ၣ်လီၤ. အဃိသတးဒီး ဒ်ကစၢ်ခရံာ်နီၢ်ကစၢ်ဒၣ်ဝဲဟဲလီၤလၢဟီၣ်ခိၣ်ချၢအံၤန့ၣ်ဒီး စံးတ့ၢ်လံအသိးန့ၣ်ဒီး, ပၢ်ယွၤဧၢ, ကစၢ်ကဆှၢစ့ၢ်ကီး ပတၢ်အိၣ်မူ ယကအိၣ်ဒီးသုဟီၣ်ခိၣ်အဆိကတၢၢ်န့ၣ် တဘိကျဲ ထဲယွၤတဂၤ အတၢ်မၤစၢၤဒီးအတၢ်အံးတၢ်ကွၢ်မး မ့တမ့ၢ်ဒီး ပကလဲၤခီဃီၤတသ့ဘၣ်ဒီး ပစံးထီၣ်ပတြၢၤဘၣ်နမံၤလီၤ. အဃိသတးဒီးပဘူၣ်သကိးဘါသကိးဘၣ်နၤ, ပဘါထုကဖၣ်တၢ်လၢနၤ, တၢ်သန့ၤသးလၢနၤန့ၣ် မ့ၢ်တၢ်လၢအလၢပှဲၤဝဲလၢ အိၣ်ဒီးအဃံအလၤအဃိသတးဒီး ပစံးထီၣ်ပတြၢၤနမံၤစ့ၢ်ကီးန့ၣ်လီၤ. နက့ၤကွၢ်တိစၢၤမၤစၢၤ မုၣ်ကမဲဖိဃဲ ပှၤလၢအလိၣ်တၢ်မၤစၢၤ, ပှၤလၢအီၣ်ကူၣ်အီပှဲၤတအိၣ်, ပှၤလၢအိၣ်ဒီးမဲာ်ထံမဲာ်နိ, ပှၤလၢအိၣ်ဒီးတၢ်သူၣ်ကၢ်သးလီ, ပှၤလၢဘၣ်အိၣ်ဒီးသ့ၣ် ဖီလာ်ဝၣ်ဖီလာ်ဘၣ်အိၣ်ကတုၤ, တနီၤနီၤဟံၣ်ဃီတအိၣ်, တနီၤဒူၣ်ဖိထၢဖိတလၢတပှဲၤ, တနီၤအိၣ်ဒီး တၢ်သးဟူးဟးဂီၤ, ဒီးတၢ်မုၢ်လၢ်ကွၢ်စိဟါမၢ်ဝဲသ့ၣ်တဖၣ်အပူၤစ့ၢ်ကီး, ပၢ်ယွၤဧၢ, နကမ့ၢ်ယွၤလၢအဆှၢစ့ၢ်ကီးအဝဲသ့ၣ်တၢ်အိၣ်, ဟ့ၣ်ဂံၢ်ဘါစ့ၢ်ကီးအဝဲသ့ၣ်တၢ်အိၣ်မူ, ဒီးကမ့ၢ်ပှၤသ့ၣ်တဖၣ်လၢသန့ၤသးလၢနၤ ထီဘိတဘိခီကသ့ဆိၣ်ဂ့ၤမၤစၢၤစ့ၢ်ကီးပှၤတက့ၢ်. ကစၢ်ဘျုးထူးဖှိၣ်ထီၣ်ဒီးကစၢ်တၢ်ဆိၣ်ဂ့ၤ ကစၢ်တၢ်မၤစၢၤ လၢမုၢ်တနံၤအံၤန့ၣ်ဒီး ပသ့ၣ်ညါဘၣ်လၢကစၢ်ဆှၢဆၢခီဖျိလီၤ. ဟီၣ်ခိၣ်ဝးဝးစ့ၢ်ကီး ဒ်သိးဒီးပှၤကသ့ၣ်ညါယွၤ, ပှၤကထံၣ်ယွၤအဂီၢ်န့ၣ်ဒီး ကစၢ်သူၣ်ကျဲတ့ၢ်လံ, ကစၢ်ဆိၣ်ဂ့ၤတ့ၢ်လံ, ဒီးကစၢ်ပၢဆှၢတ့ၢ်လံ. အသိးန့ၣ်ဒီး ပစံးထီၣ်ပတြၢၤနမံၤစီဆှံလီၤ. အဃိသတးဒီးကစၢ်ကဆိၣ်ဂ့ၤဘၣ် ဟီၣ်ခိၣ်ဒီဘ့ၣ်ခရံာ်တၢ်အိၣ်ဖှိၣ်သ့ၣ်တဖၣ် လၢအဝဲသ့ၣ်တၢ်သူၣ်လီၤသးဒီးတၢ်ဟ့ၣ်ခီဟ့ၣ်နီၤ, ဒီးဟ့ၣ်တၢ်ဟ့ၣ်ဘါသ့ၣ်တဖၣ် ကကဲဘျုးက့ၤလၢ ပှၤကိးနီၢ်ဂၤဒဲးအဂီၢ် ကသ့ဆိၣ်ဂ့ၤမၤစၢၤစ့ၢ်ကီးပှၤတက့ၢ်. ဒ်သိးမုၢ်ဂီၤနၣ်ရံၣ်အံၤ ကစၢ်ကလုၢ်ကထါလၢပနၢ်ဟူဘၣ် လၢပတၢ်အိၣ်မူ ပကမ့ၢ်ပှၤသ့ၣ်တဖၣ်လၢကတဲာ်ကတီၤသး ဖိဆံးသ့ၣ်တဖၣ် ကစၢ်ယွၤပာ်ဒိၣ်ဟ့ၣ်အလီၢ်အသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢ ဆီၣ်လီၤသး ဒီးပကမ့ၢ်ပှၤသ့ၣ်တဖၣ်လၢပာ်ဒိၣ်နၤလၢပတၢ်အိၣ်မူ ကသ့ဆိၣ်ထီၣ်မၤစၢၤစ့ၢ်ကီးပှၤန့ၣ်တက့ၢ်. ပၢ်သးဘိယွၤဧၢ, ဒ်သိးကစၢ်ကဆိၣ်စ့ၢ်ကီး ပှၤလၢအစိာ်တၢ်သးခုကစီၣ်သ့ၣ်တဖၣ်အိၣ်လၢဟီၣ်ခိၣ်အဝါဝါလီၤ. လၢအကျိၤကွၢ်ဒၣ်ဝဲ လၢအတၢ်သ့ၣ်ညါနၢ်ပၢၢ် လၢတၢ်ဟ့ၣ်န့ၢ်သါအီၤ တၢ်ခွဲးတၢ်ယာ်ဒီးတၢ်ဆိၣ်ဂ့ၤအသိးန့ၣ်ဒီး အဝဲသ့ၣ်မၤစ့ၢ်ကီးန့ၣ်လီၤ. ပၢ်သးဘိစီဆှံဧၢ, ကျိၤကွၢ်အါမံၤအိၣ်စ့ၢ်ကီးလီၤ. ကစၢ်ကဆှၢစ့ၢ်ကီးလၢအကျိၤကွၢ်ဒၣ်ဝဲ ဒ်အမ့ၢ်တၢ်သးခုကစီၣ်တၢ်ဖံးတၢ်မၤ လၢအမၤသ့သယုၢ် ဟ့ၣ်လီၤသးတ့ၢ်လံအသိး, ပၢ်ယွၤကဆှၢဒီးပၢ်ယွၤကအံးကွၢ်စ့ၢ်ကီးအဝဲသ့ၣ်အတၢ်အိၣ်မူ, အဃိဒီးအဒဲးကသ့ဆိၣ်မၤစၢၤစ့ၢ်ကီးပှၤန့ၣ်တက့ၢ်. မုၢ်တနံၤအံၤလီၤ, ကစၢ်ကဟ့ၣ်စ့ၢ်ကီးတၢ်ခွဲးတၢ်ယာ် ပတနီၤပှၤတနၢ်ဟူဘၣ်ဒ်ကစၢ်ကလုၢ်ကထါသ့ၣ်တဖၣ်အိၣ်အါမးလၢဟီၣ်ခိၣ်အပူၤစ့ၢ်ကီးန့ၣ်လီၤ. အဃိသတးဒီးတၢ်လၢတၢ်ဟ့ၣ်ခီဟ့ၣ်နီၤတၢ်ကစီၣ်သ့ၣ်တဖၣ် လၢပမံကွၢ်က့ၤန့ၣ်ဒီး ခဲအံၤလၢ line connection ဖီခိၣ်သ့ၣ်တဖၣ်အိၣ်အါမး, ဒ်န့ၣ်အသိးလၢတၢ်ဟ့ၣ်ခီဟ့ၣ်နီၤမဲာ်သကိးမဲာ်အိၣ်အါမးစ့ၢ်ကီးလၢလံာ်လဲၢ်မ့ၢ်ဂ့ၤ, လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, အိၣ်အါမးစ့ၢ်ကီးလီၤ. အဃိသတးဒီး ပှၤလၢတဒိးန့ၢ်ဘၣ်ဒံး တနၢ်ဟူဘၣ်ဒံးကစၢ်ကလုၢ်ကထါသ့ၣ်တဖၣ်, ကစၢ်ဧၢ, ကစၢ်ကဟ့ၣ်စ့ၢ်ကီးတၢ်ခွဲးတၢ်ယာ်ဒီးကဒိးနၢ်ဘၣ် ကစၢ်တၢ်သးခုကစီၣ်ဒီးကလုၢ်ကထါ တၢ်မ့ၢ်တၢ်တီတၢ်အိၣ်က့ၤခီၣ်က့ၤကျဲ ကသ့ဆိၣ်မၤစၢၤစ့ၢ်ကီးပှၤန့ၣ်တက့ၢ်. အါန့ၢ်န့ၣ် ဆိၣ်ဂ့ၤစ့ၢ်ကီးပခရံာ်တၢ်အိၣ်ဖှိၣ် ဒ်အမ့ၢ်ဆီတံၢ်သီ တၢ်အိၣ်ဖှိၣ် အဒ့ဒ်တၢ်သးခုကစီၣ်အပျီသ့ၣ်တဖၣ် ဒ်အဝဲသ့ၣ်မၤတ့ၢ်လံအသိး ပသ့ၣ်နီၣ်စ့ၢ်ကီးလီၤ. တၢ်ဟ့ၣ်ခီဟ့ၣ်နီၤ, တၢ်ဟ့ၣ်ဘါ, ဒီးကစၢ်ကဆှၢစ့ၢ်ကီးပှၤလၢအဟ့ၣ်လီၤသးသ့ၣ်တဖၣ်, ဒီးတၢ်လီၢ်ဖဲန့ၣ် ကိးနီၢ်ဂၤဒဲးလၢအဝဲသ့ၣ်အတၢ်နၢ်ဟူဘၣ်ကစၢ်ကလုၢ်ကထါဒီးကဲထီၣ်က့ၤ သူၣ်သီသးသီကထံၣ်ဘၣ်ယွၤအပူၤကသ့ဆိၣ်မၤစၢၤစ့ၢ်ကီးပှၤန့ၣ်တက့ၢ်. ပၢ်ယွၤဧၢ, ဒ်သိးပစံးဘျုးဘၣ်နၤလီၤ. မုၢ်တနံၤတၢ်အိၣ်မူ ကစၢ်ဟ့ၣ်န့ၢ်သါပှၤအသိးန့ၣ်ဒီး, မုၢ်ဂီၤနၣ်ရံၣ်အံၤစ့ၢ်ကီး အိၣ်ဒီးတၢ်ဆိၣ်ဂ့ၤလၢပဝဲသ့ၣ်တဖၣ်ကိးနီၢ်ဂၤဒဲးလၢပတၢ်အိၣ်မူအသိး, ဒီးပသ့ၣ်နီၣ်စ့ၢ်ကီး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် အတၢ်အိၣ်မူတဂၤစုာ်စုာ်စ့ၢ်ကီး, ပၢ်ယွၤဧၢ, နကစိာ်ဆှၢခီဖျိစ့ၢ်ကီးအဝဲသ့ၣ်အတၢ်အိၣ်မူ နဆှၢတ့ၢ်လံအဝဲသ့ၣ်အတၢ်အိၣ်မူအသိးဒီး တၢ်အိၣ်မူခါဆူညါ ဒ်သးနံၣ်လါအသိး ကဘၣ်ဘျုးဘၣ်ဖှိၣ် ကဘၣ်ဆိၣ်ဂ့ၤ ခိးခါအသီလၢ ပတၢ်အိၣ်မူအသီပူၤစ့ၢ်ကီးန့ၣ်ဒီး ကမ့ၢ်ဝဲတၢ်ဆိၣ်ဂ့ၤလၢကစၢ်အပူၤကသ့ဆိၣ်မၤစၢၤစ့ၢ်ကီးပှၤန့ၣ်တက့ၢ်. ဒ်သိးပစံးဘျုးနၤလီၤ. မုၢ်တနံၤအံၤ ပှၤလၢအဃုဆိယွၤအဘီအမုၢ်ဒီးတၢ်တီတၢ်လိၤ ဒ်အမ့ၢ်မုၢ်ဂီၤနၣ်ရံၣ်တၢ်ဘူၣ်သကိးဘါသကိးတၢ်အပူၤ, ပဝဲသ့ၣ်တဖၣ်လၢပဟဲကိးနီၢ်ဂၤဒဲး ကစၢ်ကဆိၣ်ဂ့ၤစ့ၢ်ကီး, ဒ်န့ၣ်အသိးလၢ line ဖီခိၣ် တၢ်ဘူၣ်သကိးဘါသကိးတၢ်ကိးနီၢ်ဂၤဒဲးစ့ၢ်ကီး, ပၢ်ယွၤအမဲာ်ကလဲၤဃုာ်ဒီးအဝဲသ့ၣ်, ပၢ်ယွၤကဆှၢစ့ၢ်ကီးတၢ်အိၣ်မူကသ့ဆိၣ်မၤစၢၤစ့ၢ်ကီးပှၤန့ၣ်တက့ၢ်. ပစံးဘျုးနၤ ဒီးပအးလီၤက့ၤပတၢ်ဆၢကတီၢ်ဒီးကစၢ်ခီၣ်ထံးမဲာ်ညါလီၤ. ပၢ်ယွၤဧၢ, ပမံကွၢ်က့ၤန့ၣ်ဒီး ပတၢ်ဆၢကတီၢ်ဒီးပတၢ်အိၣ်မူသ့ၣ်တဖၣ်န့ၣ် မ့ၢ်ပှၤလၢအတီခိၣ်ရိၣ်မဲ, ပှၤလၢအဆၢတ့ၢ်လံပှၤန့ၣ် မ့ၢ်အနၤအသိး, ပၢ်ယွၤဧၢ, ပဟ့ၣ်စ့ၢ်ကီးတၢ်ပျဲလၢပတၢ်အိၣ်မူ, ကစၢ်ကဆှၢစ့ၢ်ကီးပတၢ်အိၣ်မူ, ဒီးကစၢ်ကအံးကွၢ်ပၢဆှၢပှၤ, ခရံာ်လၢအတူၢ်သံသးလၢပဂီၢ်, ဒီးဟ့ၣ်န့ၢ်သါပှၤတၢ်ဆိၣ်ဂ့ၤဒီးတၢ်မၤစၢၤ အသိးန့ၣ်ဒီး ကမ့ၢ်ဒၣ်ဝဲတၢ်တီခိၣ်ရိၣ်မဲ ဒီးတၢ်အံးတၢ်ကွၢ်တၢ်ပၢတၢ်ဆှၢလၢကစၢ်ခီၣ်ထံးမဲာ်ညါ ကသ့ဆိၣ်မၤစၢၤပှၤ. ပအးလီၤက့ၤပတၢ်ထုကဖၣ်ဒီးပတၢ်အိၣ်မူခဲလၢာ်လၢကစၢ်ခီၣ်ထံးမဲာ်ညါ, ပတၢ်လၢတၢ်ပှဲၤ, ပတၢ်သ့တၢ်ဘၣ်, ပတၢ်နၢ်ပၢၢ်နၢ်ဘှါတအိၣ်ဘၣ်. တၢ်လိၣ်ကိးကပၤဒဲး ကစၢ်ကမၤလၢပှဲၤကသ့အီၤန့ၣ်ဒီး ပအးလီၤက့ၤပတၢ်အိၣ်မူဒီးတၢ်ဆၢကတီၢ်လၢကစၢ်ခီၣ်ထံးမဲာ်ညါ, ပဃ့ကညးလၢကစၢ်ခီၣ်ထံး ပဃ့လၢသိဖိယ့ၣ်ၡူးအမံၤလီၤ ပသးဘိစီဆှံယွၤဧၢ, အၤမ့ၣ်. မူခိၣ်ပၢ်ဧၢ, မ်နမံၤဘၣ်စီဆှံအီၤန့ၣ်တက့ၢ်. မ်မ့ၢ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်မၤအသးန့ၣ်တက့ၢ်. ကိးလၢတနံၤအီၤတနံၤအီၤန့ၣ် ဟ့ၣ်လီၤပှၤလၢမုၢ်ဆါနံၤ ပျၢ်လၢပကမၤဒ်ပျၢ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. သုတနုာ်ပှၤဆူတၢ်လ့တၢ်ပစီပူၤတဂ့ၤ, မ့မ့ၢ်ထၢၣ်ပှၤလၢ ဒီးတၢ်စိတၢ်ကမီၤ, ဒီးတၢ်လၤကပီၤန့ၣ် မ့ၢ်တၢ်စိၤစိၤဃၣ်ဃၣ်လီၤ. အၤမ့ၣ်. ကကျ့ထီၣ်မဲာ်, လၢပတၢ်မၤစၢၤဟဲဝဲ, လၢ တၢ်ဒိးစၢ်ဧၢ, ပ ယွၤဆိၣ်ဂ့ၤပှၤဒီးကွၢ်က့ၤပှၤတက့ၢ်. ပကစၢ်ယ့ၣ်ၡူးခရံာ်အဘျုးအဖှိၣ်, ပၢ်ကစၢ်အတၢ်အဲၣ်ဒိၣ်, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်တိစၢၤမၤစၢၤအတၢ်အံးတၢ်ကွၢ်န့ၣ် ကလီၤဘၣ်လၢမုၢ်ဂီၤနၣ်ရံၣ်အံၤ ပဝဲသ့ၣ်တဖၣ်ကိးနီၢ်ဂၤဒဲးအလိၤ ဃုာ်ဒီးပတၢ်ထုကဖၣ်, ဃုာ်ဒီးကစၢ်ကလုၢ်ကထါလၢပနၢ်ဟူဘၣ်, ဒီးခရံာ်ဟံၣ်ဖိဃီဖိဒူဖိထၢဖိကိးနီၢ်ဂၤဒဲးလၢလီၢ်လီၢ်ဘူး ကမ့ၢ်ဝဲတၢ်ဆိၣ်ဂ့ၤ ဃုာ်ဒီးပှၤလၢအယူာ်ဃီၤဆူ မၤသကိးတၢ်လၢတၢ်သးခုကစီၣ်ကိးနၤဒဲးအလိၤ, ဒီးပသရၣ်ဒိၣ်လၢတၢ်လဲၤတၢ်က့ၤတၢ်ဖံးတၢ်မၤလၢတၢ်သးခုကစီၣ်, ဃုာ်ဒီးဒူဖိထၢဖိသ့ၣ်တဖၣ်လၢမုၢ်တနံၤတၢ်အိၣ်မူ ဒီးပဝဲသ့ၣ်တဖၣ်ကိးနၤဒဲးအလိၤ တုၤအံၤဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အ Happy New Day to you all. တၢ်ဘျုးကိးဂၤဒဲးလီၤ.